အိၣ်ဆူၣ်အိၣ်ချ့ကိးဂၤဒဲးနီၤ, မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ လၢအမ့ၢ်ဝဲဒၣ်လါ August 27 သီ, 2024 နီၤ, ဟါလီၤခီ ပကဟဲတဲလိာ်သးတၢ်ဒုးတၢ်ယၤတၢ်ကစီၣ်ပိာ်ထွဲန့ၣ်လီၤ. ယတဲတၢ်ဒုးယကလုၢ်သီၣ်တရှဲဘၣ်ဖုးဘၣ်သ့ၣ်ညါဘၣ်တၢ်အကဲ ပှၤမၤပ့ၢ်အါဘၣ်မ့ၢ်နီၤ, မၤတပ့ၢ်အါဘၣ် တၢ်ဘၣ်တမုၢ်အီၣ်က့ၤနၣ်ရံၣ်ခံတံာ်တာ်ဆှံလီၤ. ဒီးဖဲဖဲအံၤန့ၣ် ပကတဲနီၤသးနီၤ တၢ်ဒုးတၢ်ယၤတၢ်ဂ့ၢ်ပိာ်ထွဲလၢ Middle East တခါ ဒီးလၢ Europe မုၢ်ထီၣ်တၢ်ဒုးလၢ Ukraine ဒီး Russia တၢ်ပိာ်ထွဲန့ၣ်လီၤ. သမူသကိးသ့ၣ်ဒီး အဝဲခဲခဲဒုး Russia ဒီး Ukraine ဒုး ခးလိာ်သးအါယါမ့ၢ်နီၤ, ခးလိာ်သးဖးဒိၣ်ညါမ့ၢ်ဝဲတဲန့ၣ် စးထီၣ်လၢအဝဲသ့ၣ်ဒုးလိာ်သးန့ၣ် တဲဝဲဒၣ်တဝီညါအံၤန့ၣ် Russia ခးဝဲဒၣ် Ukraine ဒိၣ်ကတၢၢ်လီၤမ့ၢ်နီၤ. နာ်က့ ပကတဲဆိနီၤသးလၢ အံၣ်စရ့လးတၢ်ဒုးတၢ်ပိာ်ထွဲတစဲးဖိနီၤ သမူသကိးသ့ၣ် မုၢ်အိၣ်ဘှံးဂီၤခီ မုၢ်အိၣ်ဘှံးဂီၤခီန့ၣ် ဘၣ်ဝဲဒၣ်လၢ ပတဲအံၣ်စရ့လးပျဲထီၣ်ဝဲဒၣ်ကဘီယူၤအဘ့ၣ် 100 သ့ၣ်ညါဝဲဒၣ်လၢဒုၣ်ဒါ Hezbollah ကခးအီၤ, အံၣ်စရ့လးလဲၤခးဆိဝဲဒၣ်လံ, ဒီးဖျါသးလၢဝံၤလံရှဲလံနီၤ. အံၣ်စရ့လးတဲဝဲတၢ်လဲၤခးဝဲဒၣ် Hezbollah သုးတၢ်လီၢ်တၢ်ကျဲ ဆီလီၤဝဲဒၣ်မျိာ်တၢ်လီၢ်တၢ်ကျဲလၢကခးအီၤန့ၣ် ဘျဲးပျၢ် Hezbollah တဲဝဲဒၣ်လၢထဲန့ၣ်ညါဘၣ်နီၤ, သးနကွၢ်မး နဟဲက့ၤပူၤတနၣ်ရံၣ်သးခးဃီဒ်န့ၣ် ဖျၢၣ်သးကယၤဘျဲၣ်ဒံးမ့ၢ်ဧါ. ဒီးဒ်လဲၣ်ဂ့ၤဒ်လဲၣ်ဂ့ၤဒီး အဝဲဒၣ် Hezbollah အီၤဒီးတဲဝဲဒၣ်လၢ ကွၢ်ကၠူၣ်ဝဲဒၣ်အံၣ်စရ့လးဒီးတဲဝဲဒၣ်လၢ fake one မ့ၢ်နီၤ, မ့ၢ်တပတီၢ်တလီၤ. ဘၣ်ဒီးခဲခဲအံၤန့ၣ် Hezbollah န့ၣ် ကကွၢ်ကၠူၣ်ဝဲဒၣ်အံၣ်စရ့လး မ့ၢ်မဟါက အံၣ်စရ့လးတဲဝဲဒၣ်လၢမျိာ်သၣ် အဝဲ Katyusha လၢအမ့ၢ်ဝဲဒၣ် Hezbollah ခးလီၤဝဲဒၣ် 320 ဖျၢၣ်န့ၣ် အံၣ်စရ့လးတဲဝဲခးဟးဂီၤန့ၢ်ခဲလၢာ်လီၤမ့ၢ်နီၤ, ခးဝဲဒၣ် air to air ခးဝဲလၢကဘီယူၤက့ၤ ခးဝဲဒၣ်လၢ defense က့ၤ, ဘၣ်ဆၣ်နာ်က့ အဝဲဒၣ် Hezbollah မ့ၢ်ဂ့ၤ Iran မ့ၢ်ဂ့ၤ တဲဝဲသးတနာ်ဘၣ်ဝဲဒၣ်အံၣ်စရ့လးဒီး တၢ်တတဲတၢ်မ့ၢ်တၢ်တီဘၣ်နီၤ, အတၢ်ဟးဂီၤကဘၣ်အိၣ်ဒီးဟးတအိၣ်တမ့ၢ်ဘၣ်. အဃိဒီးခဲခဲန့ၣ် ဖျါသးလၢ Iran မ့ၢ်ဂ့ၤ Hezbollah မ့ၢ်ဂ့ၤ လၢပသ့ၣ်ညါဝဲဒၣ်အံၣ်စရ့လးဒုၣ်ဒါန့ၣ် ကွၢ်ကၠူၣ်ဝဲဒၣ်အံၣ်စရ့လး ကွၢ်ကၠူၣ်ဝဲဒၣ်အံၣ်စရ့လးန့ၣ်လၢ အဝဲဒၣ် မ့ၢ်အတၢ်ဟးဂီၤအိၣ်ဂီၤပှဲၤမံၤလဲၣ် သးခးပှဲၤပှဲၤအံၤန့ၣ်နီၤ, အဒီတဒၢဝဲန့ၢ်ဆံးအါလဲၣ် ဟးဂီၤဆံးအါလဲၣ်နီၤ, အဝဲသ့ၣ်ဃုသ့ၣ်ညါဝဲဒၣ် ကခးကဲဝဲဒၣ်အဆ့ၣ်န့ၣ်လၢအဒိ ခံဝီတဝီမ့ၢ်ဂ့ၤ သၢဝီတဝီမ့ၢ်ဂ့ၤ ဆူမဲာ်ညါမ့ၢ်ဂ့ၤန့ၣ် အမ့ၢ်အဲၣ်ဒိးခးဒံးဝဲဒၣ်အံၣ်စရ့လးန့ၣ် ကဘၣ်ခးဝဲဒၣ်အပိၢ်စၢ်ကလဲၣ်န့ၣ်န့ၣ်လီၤ. အဝဲန့ၣ်န့ၣ် ဒီးဖျါသးလၢ Hezbollah ဒီးတဲဝဲဒၣ်လၢ ယမၤကၣ်ဝဲလံ ဘၣ်ဃးလၢသုးခိၣ် အဝဲဒၣ် Fuad Shukr တဂၤန့ၣ်သံ, အတၢ်မၤသံအီၤဖဲ အဝဲ Beirut ဖဲ Lebanon ဝ့ၢ်ခိၣ် အံၣ်စရ့လးခးသံလၢ ပျဲလီၤဝဲဒၣ်ကဘီယူၤခးသံန့ၣ်မ့ၢ်နီၤ, တဲဝဲဒၣ်လၢမၤကၣ်ဝဲလံနီၤ, ဘၣ်ဆၣ်သနာ်က့မ့ၢ်ပဆိကမိၣ်တၢ်ကစီၣ်ပာ်ဖျါဝဲဒၣ်လၢ တၢ်ကစီၣ်ပာ်ဖျါမ့ၢ်သုဆိကမိၣ်ဝဲဒၣ်လၢမ့ၢ်အံၣ်စရ့လးဒီး Hezbollah အပြဿနာန့ၣ် ကဝံၤဝဲဒၣ်ဖဲယၤနီၤ, မ့ၢ်အတဝံၤဘၣ်အကအိၣ်ဒံးဧါန့ၣ် ပဘၣ်အိၣ်ခိးကနၣ်တထံၣ်ဒီးန့ၣ်လီၤ. ဒီးဖဲဖဲန့ၣ်တၢ်မၤသးလၢအံၣ်စရ့လးတခီပၤန့ၣ်နီၤ, အံၣ်စရ့လးနာ်က့ဒီး ယပျဲထီၣ် ယသ့ၣ်ညါဒီးဒုၣ်ဒါကဟဲခးယၤဒီး ယပျဲထီၣ်ဝဲဒၣ်ဝံၤလံဒီး ခဲကဲမ့ၢ်ယၤ ယပျဲထီၣ်ဝဲဒၣ်ကဘီယူၤဘ့ၣ် 100 အံၤလဲၤခးဝံၤကၠီလံ ဘၣ်ဆၣ်သနာ်က့န့ၣ် ပဒိၣ်ပတဲတ့ၢ်မးလၢ ပဒိၣ်ပှၤမၤသကိးတၢ်ပှၤမၤထံရူၢ်ကီၢ်သဲးလၢအံၣ်စရ့လးပူၤန့ၣ် အသးတမံဝဲဒၣ် Netanyahu ဘၣ် ခီဖျိသးလၢ ခီပညီ Hezbollah ခး အံၣ်စရ့လးပျဲထီၣ်ကဘီယူၤဝံၤလံရှဲလံမ့ၢ်ယၤတမၤလၢၤဘၣ်. ပတဲတ့ၢ်မးလၢအံၣ်စရ့လးတခီပၤန့ၣ် အဝဲအသးတမံတဘၣ် ပဒိၣ်တနီၤနီၤန့ၣ် အသးတမံဝဲဘၣ်လၢတၢ်ဂ့ၢ်တခါန့ၣ်လီၤ. အဲၣ်ဒိးဝဲဒၣ်လၢ အံၣ်စရ့လးန့ၣ် ကဘၣ်လဲၤခးဒံးဝဲဒၣ် Hezbollah န့ၣ်လီၤ. ကဘၣ်မၤဝဲဒၣ် Hezbollah လၢအပျးလီၤနီၤ အတဘၣ်ဝံၤဝဲဒၣ်ဖဲဖဲဘၣ်နီၤ. ပတဲတ့ၢ်မးလၢ အိၣ်ထီၣ်ဝဲဒၣ်န့ၣ်လီၤနီၤ တၢ်သးတမံဝဲဒၣ် Netanyahu နီၤ အံၣ်စရ့လးကီၢ်ခိၣ်ဘၣ် လၢတၢ်မၤသကိးဝဲဒၣ်လၢပဒိၣ်ပှၤမၤတၢ်ဖိမ့ၢ်ဂ့ၤ ပှၤမၤထံရူၢ်ကီၢ်သဲးဘျီၣ်ဒိၣ်ထးဘျီၣ်ဒိၣ်လၢ party လၢအဂၤသ့ၣ်တဖၣ် သ့ၣ်တဖၣ်န့ၣ်မ့ၢ်နီၤ သးတမံဝဲဒၣ် Netanyahu ဘၣ်လၢ အတၢ်ကဝံၤဝဲဒၣ်ဖဲန့ၣ်လီၤ. ဘၣ်ဆၣ်သနာ်က့ဒီး သမူသကိးသ့ၣ် အံၣ်စရ့လးန့ၣ် ဒုၣ်ဒါအိၣ်ဝးတရံးအီၤ ဒုၣ်ဒါကွၢ်ကၠူၣ်အီၤဒီး Iran ခဲကဲန့ၣ် ကွၢ်ကၠူၣ်အီၤနီၤ. ဒီးတနံၤညါအံၤ ပနၢ်ဟူစ့ၢ်ကီးလၢတၢ်ကစီၣ်ပာ်ဖျါဝဲဒၣ်လၢ မဟါကအုတီၤအံၤတဲမ့ၢ်နီၤ Egypt မ့ၢ်ဂ့ၤ Qatar မ့ၢ်ဂ့ၤနီၤ အဝဲသ့ၣ်လဲၤအိၣ်သကိးဝဲဒၣ် Iran နီၤ လဲၤထံၣ်လိာ်သးဒီး Iran အကီၢ်ခိၣ်အသီခဲတဂၤ မ့ၢ်အမံၤလီၤကလဲၣ် သးပ့ၤနီၣ်က့ၤ အဝဲ ထံၣ်လိာ်သးဒီးတဲသကိးတၢ်ဂ့ၢ်တဘျုးထံၣ်ညါ ဘၣ်ဆၣ်န့ၣ် တၢ်ဂ့ၢ်လၢအရ့ဒိၣ်ကတၢၢ်တထံၣ်န့ၣ်ဒီး ကဲဝဲဒၣ် ceasefire မ့ၢ်နီၤ တၢ်ပတုာ်ဝဲဒၣ်တၢ်ဒုးလၢ Gaza အပူၤန့ၣ်လီၤ. ဒီးတခါဒီးတခါတဲဝဲဒၣ်တၢ်ဂ့ၢ်တခါတခါစုာ်စုာ်ဒီး ဘၣ်ဃးလၢ Iran န့ၣ်နီၤ အကတၢၢ်ဖဲ Haniyeh တၢ်သံဖဲ Tehran ဒီး အံၣ်စရ့လးခးလီၤဝဲဒၣ် drone အခး missile ဒီးတၢ်ပိၢ်ထီၣ်ဝဲဒၣ်ဖဲ Haniyeh အဟံၣ်အသံဖဲ Iran ဝ့ၢ်ခိၣ်န့ၣ်န့ၣ်ဒီး တၢ်တခါဒုး ပတဲတ့ၢ်မးလၢ Iran ဒုး ကဘၣ်မၤကၣ်လီၤတမၤကၣ်တသ့ဘၣ်နီၤ ပှၤအဝဲသ့ၣ်ထံဖိကီၢ်ဖိ ခိၣ်နၢ်သ့ၣ်တဖၣ်န့ၣ် ကိးပသူလၢကဘၣ်မၤကၣ်လီၤနီၤ နပျဲဝံၤက့တသ့ဘၣ်. သနာ်က့တၢ်ဒုးလၢ ceasefire လၢအဝဲဒၣ် Gaza ပူၤမ့ၢ်ဝံၤန့ၣ် ကဝံၤဒၣ်ဝဲ အန့ၣ် different story လီၤ. ဘၣ်ဆၣ်သနာ်က့လၢ Iran ဟီဒ်န့ၣ် တဲဝဲဒၣ်မ့ၢ်ဘၣ်ဃးလၢတၢ်ကမၤကၣ် အံၣ်စရ့လးလၢအဝဲဒၣ် Haniyeh တၢ်သံန့ၣ်န့ၣ် တကဲထီၣ်ဘၣ်ဒ်တသ့ဘၣ် အကဘၣ်ကဲထီၣ်တဘျီဘျီနီၤ ထဲဒၣ်လၢ Iran န့ၣ် ကွၢ်ကၠူၣ်ဝဲဒၣ်တၢ်ခွဲးတၢ်ယာ်ဂ့ၤကတီၢ်ဖဲလဲၣ် ထဲဒၣ်လၢအဝဲဒၣ် Iran န့ၣ် ကွၢ်ကၠူၣ်ဝဲဒၣ်အံၣ်စရ့လးန့ၣ်လၢ အကွဲးကဘၣ်ဖဲလဲၣ်ဒ်လဲၣ် ဘၣ်မနုၤဃိလဲၣ် အမ့ၢ်ခးဝဲဒၣ်တဘျီညါအံၤန့ၣ် ခဲခဲဒီးမဟါကအပူၤကွံာ်မ့ၢ်အိၣ်ဘှံးန့ၣ် အဝဲထံၣ်ဘၣ်ဝဲလၢမ့ၢ်ယၤတၢ်ဟူးတၢ်ဂဲၤလၢ Hezbollah ဒီးအံၣ်စရ့လး အဃိဒီး Iran ကွၢ်တဘျီ Iran န့ၣ် ဆဲးဝဲဒၣ် လၢကျဲအဘိဘိ ကွၢ်စူၣ်ဝဲဒၣ်လၢအတၢ်န့ၣ် ဒ်သိးလၢအမ့ၢ်ခးဝဲဒၣ်အံၣ်စရ့လးတဘျီညါန့ၣ် က target ဝဲဒၣ်လၢကဘၣ်မ့ၢ်ဝဲဒၣ် အဘျၢယ့ၢ်မ့ၢ်နီၤ ခးတဘျီဃီလၢအဘျၢဒီး ကဘၣ်မ့ၢ်ဝဲဒၣ်လၢ အတၢ်မၤကၣ်တဘျီညါ တၢ်ဘၣ်ဒိဘၣ်ထံးလၢအံၣ်စရ့လးတခီပၤ ကဘၣ်အိၣ်စ့ၢ်ကီးလၢအပူၤကွံာ်တဘျီဒီးတအိၣ်ဘၣ်န့ၣ် ဒ်သိးပတဲန့ၣ် ပျဲလီၤဝဲဒၣ်မျိာ်သၣ်ဖျၢၣ်300ဘျဲၣ်နာ်က့လၢ Iran ဟဲဒၣ်ဝဲဒၣ်ဆူ Iran လဲၤဝဲဒၣ်ဆူအံၣ်စရ့လးလၢအပူၤကွံာ်တဘျီန့ၣ် သုမ့ၢ်သ့ၣ်နီၣ်က့ၤမ့ၢ်နီၤ ဘၣ်ဆၣ်သနာ်က့ဒီး အဝဲတၢ်တဘၣ်ဟူဘၣ်ဂီၤဘၣ်ဃူဘၣ်ဃးဝဲဒၣ်အံၣ်စရ့လးနီတမံၤဘၣ်မ့ၢ်ဧါ အဃိဒီးတဘျီညါနာ်က့န့ၣ် Iran နာ်က့န့ၣ် ဒ်သိးပတဲန့ၣ်နီၤ ဆဲးဝဲဒၣ်လၢ ကဘၣ်မ့ၢ်ဒၣ်ဖးခၢၣ်ဒၢၣ် တဘျီညါန့ၣ်လီၤ. လၢတၢ်ဂ့ၢ်ကဲန့ၣ်အဃိန့ၣ် သမူသကိးသ့ၣ် အမဲရကၤန့ၣ် ပျဲလီၤဝဲဒၣ်ကဘီထံ USS ခံဘ့ၣ်နီၤ လဲၤသုးဃီၤဘူးဃီၤသးဖဲအဝဲ ပီၣ်လဲၣ်တခွ့တခီၣ်ဘူးဝဲဒၣ်အံၣ်စရ့လးဖဲန့ၣ်မ့ၢ်နီၤ ဒ်သိးပတဲန့ၣ် ပီၣ်လဲၣ် Mediterranean Sea ဘၣ်ဒီးပီၣ်လဲၣ်ဂီၤဖဲန့ၣ်ဒီးအဝဲဒၣ် ဖဲန့ၣ်တခွ့တခီၣ်လၢအမ့ၢ်ဝဲဒၣ် USS Theodore နီၤ ဘၣ်ဒီး USS Abraham Lincoln ခံဘ့ၣ်န့ၣ် တီဝဲဒၣ်ဒီးကဘီထံ sorry တီဝဲဒၣ်ဒီးကဘီယူၤ helicopter လၢအပူၤဒီးသုးသ့ၣ် defense သ့ၣ်မ့ၢ်နီၤ အိၣ်ဝဲဒၣ်လၢလၢပှဲၤပှဲၤ ဘၣ်မနုၤဃိလဲၣ် အဝဲဒၣ်အမဲရကၤန့ၣ် ဘၣ်ယိၣ်တၢ်လၢအံၣ်စရ့လးအဂီၢ်ဒိၣ်မး ဘၣ်မနုၤဃိလဲၣ် ဒုၣ်ဒါသ့ၣ်တဖၣ်န့ၣ် ကွၢ်စူၣ်ဝဲဒၣ်အံၣ်စရ့လးခဲန့ၣ် ပ့ပ့လီၤ. Hezbollah န့ၣ် ပထံၣ်လၢအမၤကၣ်ဝဲဒၣ်လံ ဘၣ်ဆၣ်သနာ်က့ဒီး အဝဲ ကမၤဝဲဒၣ်ခံဝီသၢဝီန့ၣ် ပတဲတဘၣ်ဘၣ်နီၤ ဘၣ်မနုၤဃိလဲၣ် တၢ်အမၤဝဲဒၣ်အံၣ်စရ့လးတဝီညါနာ်က့ဒီး အံၣ်စရ့လးနာ်က့ တၢ်တဘၣ်ဒိဘၣ်ထံးတအိၣ်ဘၣ် မၤဒုးမၤကၣ်လံ ဘၣ်ဆၣ်သနာ်က့ တၢ်ဘၣ်ဒိဘၣ်ထံးတဝံၤဘၣ် ပြဿနာသ့ၣ်တဖၣ်န့ၣ် လၢ Gaza ပူၤန့ၣ်တဝံၤဒံးဘၣ် မ့ၢ်ဧါ. အဃိဒီး အမဲရကၤဘၣ်ယိၣ်တၢ်လၢအဝဲ အံၣ်စရ့လးအဂီၢ်ဒိၣ်မး ဒီးတဲဝဲဒၣ်လၢအံၣ်စရ့လးအိၣ်လၢတၢ်ဘၣ်ယိၣ်အဃိဒီး အဝဲသ့ၣ်နာ်က့န့ၣ် အိၣ်ကတဲာ်ကတီၤသးလၢလၢပှဲၤပှဲၤလၢကဒီသဒၢဝဲဒၣ်အံၣ်စရ့လးဒီးတကးဒံးဘၣ် တၢ်ကစီၣ်ပာ်ဖျါစ့ၢ်ကီးဝဲဒၣ်လၢ အမဲရကၤနာ်က့န့ၣ်ဒီး ကရီဆှၢလီၤန့ၢ်ဝဲဒၣ်အံၣ်စရ့လးတၢ်စုတၢ်ဝဲၤသ့ၣ်တဖၣ်န့ၣ်လီၤ. တၢ်မၤစၢၤလၢအံၣ်စရ့လးအဂီၢ်ဒီး နီၢ်စတးလီၤမ့ၢ်တဲန့ၣ်မ့ၢ်နီၤ လၢပှဲၤန့ၣ်လီၤ. အဝဲန့ၣ်တခါဒီး အါန့ၢ်န့ၣ်န့ၣ်ဒီး တၢ်အိၣ်ဖှိၣ်လၢပှၤကျဲၤဝဲဒၣ် ceasefire ဖဲလၢ Gaza ပူၤနီၤ ပကတဲဝဲဒၣ် ယကတဲဆိလၢ Iran တစဲးဖိနီၤ Iran တဲလီၤဝဲဒၣ်လၢ တၢ်ကစီၣ်သန့ပူၤလၢ စးထီၣ်ဝဲဒၣ်ဖဲလါ September 1 သီဆူမဲာ်ညါန့ၣ်နီၤ Iran ကပံးဃာ်ဝဲဒၣ် fly zone မ့ၢ်နီၤ ကဘီယူၤ passenger ကဘီယူၤမတၤ လၢအညီနုၢ်လၢစံၣ်ဝဲဒၣ်အ line လိၤဝဲဒၣ်လၢ Iran အမူကပိာ်လိၤန့ၣ် အဝဲဒၣ်တၢ်က close ကွံာ်ဝဲဒၣ် fly zone တနီၤ တမ့ၢ်ခဲလၢာ်ဘၣ် တနီၤန့ၣ်လီၤ. ဒီးကပံးဝဲဒၣ်ပှဲၤသီပှဲၤနွံန့ၣ် တတဲဝဲဘၣ် ကစးထီၣ်ဝဲဒၣ်ဖဲလါ September 1 သီဆူမဲာ်ညါ အဃိသတးဒီး ဟီၣ်ခိၣ်ဒီတဖျၢၣ်ဒိးန့ၢ်ဘၣ်တၢ်ကစီၣ်ဒီး ပှၤလၢအနီၣ်လဲၤနီၣ်က့ၤကဘီယူၤဒီး ကဘၣ်စံၣ်လံလိာ်ဝဲဒၣ် Iran အကီၢ်ဖီခိၣ်သ့ၣ်တဖၣ်ဒီး ကဘၣ် change ဝဲဒၣ်ကဘီယူၤအကျဲန့ၣ်လီၤနီၤ ကဘၣ် change န့ၣ်လီၤ ဘၣ်မနုၤအဃိလၢတၢ်ပူၤဖျဲးတအိၣ်အိၣ်ဒိၣ်ဒိၣ်ဘၣ်နီၤ တုၤလၢပှၤမ့ၢ်တဲပလီၢ်နၤက့န့ၣ်ဘျီဒီး နဘၣ်ရှဲလီၤ နမ့ၢ်တရှဲဘၣ်ဒီး နမ့ၢ်လၢပှၤမ့ၢ်မၤလီၤတဲာ်နၤဒီး နမၤတဘၣ်ယိၣ်ဘၣ်မ့ၢ်နီၤ လီၤမ့ၢ်တၢ်လၢအလီၤဘၣ်ယိၣ်စ့ၢ်ကီးဝဲဒၣ်န့ၣ်လီၤ အဝဲန့ၣ်တခါလၢ Iran န့ၣ် တဲဝဲဒၣ် ဒီးအဝဲသ့ၣ်အီၤဒီးမ့ၢ်တၢ်ကူၣ်တၢ်ဆးအိၣ်ကဲလဲၣ်တသ့ၣ်ညါဘၣ်လၢအဝဲကပံးဝဲဒၣ် fly zone စးထီၣ်ဝဲဒၣ်ဖဲ September 1 သီဆူမဲာ်ညါ လၢအ fly zone တနီၤနီၤ တမ့ၢ်တၢ်လီၢ်ကိးတီၤဒဲးဘၣ်လၢတနီၤအကျါန့ၣ်လီၤ တဲဝဲဒၣ်ကန့ၣ် တခါ ဘျီဒီးပကက့ၤဝဲဒၣ်ဆူ Gaza ပူၤတစဲးဖိနီၤ ဘၣ်ဃးလၢ ceasefire န့ၣ် သမူသကိးသ့ၣ်နီၤ ဒ်သိးပတဲဒီး ပှၤအိၣ်ခိးက့ၤဝဲဒၣ်လၢ Hamas တခီပၤန့ၣ်လီၤ. ဘၣ်ဆၣ်သနာ်က့ဒီးတနံၤညါအံၤန့ၣ်နီၤ အဝဲဒၣ် တၢ်ဂ့ၢ်တၢ်ကျိၤလၢ ceasefire ကကဲထီၣ်ဝဲဒၣ်သၢပတီၢ်လၢ Joe Biden အမဲရကၤတဲလီၤဝဲဒၣ်န့ၣ်နီၤ ဒ်သိးပတဲန့ၣ် တနီၤနီၤန့ၣ် အဝဲဒၣ်အံၣ်စရ့လးနာ်က့န့ၣ် တူၢ်လိာ်ဝဲဒၣ်သ့ တနီၤနီၤအံၣ်စရ့လးတူၢ်လိာ်တသ့ဘၣ် ဒီးအဝဲဒၣ် တၢ်လီၢ်နီၤ Gaza န့ၣ် လၢအပူၤကွံာ်တချုးလၢအဝဲ1967 တၢ်ဒုးဃုသီ အါရၤတၢ်ဒုးနီၤ လၢပသ့ၣ်ညါဝဲဒၣ် တၢ်ဒုးဃုသီလၢပသ့ၣ်ညါဝဲဒၣ်မနုၤလဲၣ် အါရၤတၢ်ဒုးနီၤ မ့ၢ်ဝဲဒၣ် Syria, Egypt, ဘၣ်မတၤလဲၣ် Lebanon အံၣ်စရ့လးဒုးလိာ်သးဖဲဖဲန့ၣ် ပကိးဝဲဒၣ်တၢ်ဒုးဃုသီန့ၣ် ခီဖျိသးလၢအံၣ်စရ့လးန့ၣ် အဝဲဒုးတၢ်ဃုသီဒီးမၤနၢၤဝဲဒၣ်ဒုၣ်ဒါသ့ၣ်တဖၣ်န့ၣ်ခဲလၢာ်လီၤ. ပတုၤလၢ Egypt, Egypt န့ၣ် ကဲခိၣ်ဒိၣ်ကတၢၢ်လီၤဖဲန့ၣ် ဆၢကတီၢ်ဖဲန့ၣ်ခါန့ၣ်မ့ၢ်နီၤ 1967 တၢ်ဒုးဃုသီန့ၣ်လီၤ. လၢတချုးတၢ်ဒုးဃုသီဘၣ်န့ၣ် အဝဲဒၣ် Gaza န့ၣ် ဘၣ်တၢ် control ဘၣ်တၢ်ကွၢ်ထွဲအီၤလၢ Egypt မ့ၢ်နီၤ ဘၣ်ဆၣ်န့ၣ်လၢလီၢ်ခံဒီး အဝဲဒၣ်အံၣ်စရ့လးန့ၣ်မၤနၢၤတၢ်ဒုးဒီး သ့ဝဲဒၣ် Gaza တဘ့ၣ်န့ၣ်ဒီး အိၣ်ဝဲဒၣ်လၢအံၣ်စရ့လးတၢ်ပၢအဖီလာ် ဒီးဖဲလၢ gate အိၣ်ဝဲဒၣ်တခါ တမ့ၢ် Rafah ဘၣ်နီၤ အကိးဝဲဒၣ်လၢ Philadelphi န့ၣ် အံၣ်စရ့လးတအဲၣ်ဒိးဟ့ၣ်လီၤဝဲဒၣ်ဆူ အဝဲဒၣ် ဘၣ်ဃးလၢ တၢ်ကပျဲဟိဝဲဒၣ် Philadelphi gate တတီၤန့ၣ်န့ၣ် အံၣ်စရ့လးတအဲၣ်ဒိးဝဲဘၣ်. ဘၣ်မနုၤဃိလဲၣ် ကျဲသ့ၣ်တဖၣ်န့ၣ် အံၣ်စရ့လးနာ်ဝဲဒၣ်လၢ Hamas န့ၣ်နီၤ ဘၣ်မနုၤလဲၣ် gate တခါန့ၣ် အဝဲအိၣ်ဝဲဒၣ်လၢ Gaza ဘျီဒီးဖျိထီၣ်ဝဲဒၣ်ဆူ Egypt အကီၢ် အတမ့ၢ် Rafah ဘၣ်နီၤ အိၣ်လၢအဂၤတတီၤနီၤ ဒီးအဝဲ ကျဲသ့ၣ်တဖၣ်န့ၣ် အံၣ်စရ့လးနာ်ဝဲဒၣ်လၢခီဖျိသးလၢကျဲတဆူအံၤ အိၣ်ဝဲဒၣ်တၢ်ပူၤတၢ်စိာ်ထီၣ်စိာ်လီၤဝဲဒၣ်စုကဝဲၤသ့ၣ်တဖၣ်န့ၣ် လၢတၢ်ဂ့ၢ်ကဲန့ၣ်အဃိန့ၣ်လီၤနီၤ Hamas န့ၣ် အဝဲသ့ၣ်ကတီၤအသးဒီး Hamas န့ၣ် အဝဲသ့ၣ်ကတီၤသးဒီး အဝဲတုၤလၢလါ October မဟါကနွံသီန့ၣ် တၢ်အဝဲန့ၣ်လီၤခးဝဲဒၣ် အံၣ်စရ့လးန့ၣ်လီၤ. အဃိသတးန့ၣ် တၢ်လီၢ်တခါအံၤဒ်လ့တက့ၢ်န့ၣ် ဟ့ၣ်ဝဲဒၣ်ပှၤအဂၤတသ့ဘၣ် ကဘၣ်အိၣ်တၢ်ကွၢ်ထွဲဝဲဒၣ်လၢအံၣ်စရ့လးအဖီလာ်န့ၣ်လီၤ. ဘၣ်မနုၤအဃိလဲၣ် အဝဲ မ့ၢ်တဲလၢအံၣ်စရ့လးဘၣ်ထုးဝဲဒၣ်သုးခဲလၢာ် ပျဲဝဲဒၣ်တၢ်လီၢ်တၢ်ကျဲသ့ၣ်တဖၣ်လၢ Gaza ခဲလၢာ်လၢ Palestine ကဘၣ်ပၢန့ၣ် တၢ်တတီၤန့ၣ်ခီန့ၣ် အဝဲဒၣ်အံၣ်စရ့လးတအဲၣ်ဒိးဟ့ၣ်ဝဲဘၣ် အိၣ်စ့ၢ်ကီးဝဲဒၣ် ဒီး မ့မ့ၢ်လၢ Haniyeh ဒီး no no Haniyeh မ့ၢ် Haniyeh သံလံလၢ Yahya Sinwar နီၤ ခဲခဲန့ၣ် ဒ်သိးပတဲန့ၣ်မ့ၢ်နီၤ Hamas အခိၣ်လၢဒိၣ်ဒိၣ်သ့ၣ်တဖၣ်န့ၣ် အံၣ်စရ့လးကူၣ်သံကူၣ်သံမၤသံဝဲအိၣ်တ့ၢ်က့ၤတဂၤလီၤ လၢပသ့ၣ်ညါ Yahya Sinwar အိၣ်ဝဲဒၣ်လၢ Gaza ပူၤ အိၣ်ဝဲဒၣ်ဖဲတၢ်ပူၤတခွ့ၣ်တခီၣ် ဘၣ်ဆၣ်သနာ်က့န့ၣ် ပှၤဃုလဲၤလူပှၤဃုမၤသံတဘၣ်ဒံးဘၣ် ဒီးခဲခဲန့ၣ် ဖျါသးလၢ Haniyeh န့ၣ်ဒီး ဟဲကတိၤ ဟ့ၣ်ဃီၤဝဲဒၣ်တၢ်ကစီၣ်လံ ဟ့ၣ်ဃီၤဝဲဒၣ်တၢ်ကလုၢ်လံ လၢ အဝဲဒၣ်န့ၣ် Haniyeh တဲဝဲဒၣ်က့ Haniyeh တဲဝဲဒၣ်လၢသးကဆှဲလီၤဝဲဒၣ်မံၤလၢတၢ်ပတုာ်ဝဲဒၣ်တၢ်ခးန့ၣ် ထဲဒၣ်လၢ အံၣ်စရ့လးန့ၣ် မ့ၢ်အၢၣ်လီၤအီလီၤအသးဒီး ကီၢ်ဂၤလၢအကျဲၤတၢ်သ့ၣ်တဖၣ်န့ၣ် မ့ၢ်အမၤခါန့ၢ်ဝဲဒၣ်လၢအံၣ်စရ့လးန့ၣ် မ့ၢ်တကူၣ်သံယၤဘၣ် ဒီးမ့ၢ်တခးသံယၤဘၣ် မ့ၢ်တ target ယၤဘၣ်န့ၣ် ယကဆှဲလီၤဝဲဒၣ်ယမံၤသ့န့ၣ်လီၤ. ဒီးတဲဝဲဒၣ်ကကန့ၣ် ဒီးဘၣ်က့ၤကနၣ်က့ၤလၢအံၣ်စရ့လးတခီပၤဒီး တၢ်န့ၣ် တၢ်လၢပှၤတဂၤန့ၣ်န့ၣ် အံၣ်စရ့လး လိၣ်ဘၣ်ဝဲခိၣ်သၣ်ဃံဒိၣ်ကတၢၢ်လီၤ မ့ၢ်ဧါ ပှၤအၢခိၣ်ကတၢၢ်လီၤ. အဃိသတးန့ၣ်ဒီး အဝဲ Yahya Sinwar န့ၣ် တဲဝဲဒၣ်ကန့ၣ်ဒီး အဃိန့ၣ် အမဲရကၤ Qatar Egypt ဒီး Jordan ပှၤလၢအကျဲၤတၢ်တရၢန့ၣ် သုမ့ၢ်အမၤခးစၢၤန့ၢ်ယၤဒီး အံၣ်စရ့လးန့ၣ် မ့ၢ်ဆဲးလီၤဝဲဒၣ်မံၤလၢ မ့ၢ်ထံၣ်ယၤမ့ၢ်ဂ့ၤ တထံၣ်ယၤမ့ၢ်ဂ့ၤ တဘၣ်လူၤမၤသံယၤဘၣ် တဘၣ်ကူၣ်သံယၤဘၣ်န့ၣ် ယၤန့ၣ် ယကဆှဲလီၤမံၤဝဲဒၣ်လၢတၢ်ဒုးန့ၣ်ကဝံၤဝဲဒၣ်လၢ အဝဲဒၣ် ceasefire ကကဲထီၣ်သးဝဲလၢ Gaza အပူၤန့ၣ်လီၤ. အဃိန့ၣ် ပဘၣ်ကနၣ်တထံၣ်ဒီးလၢအံၣ်စရ့လးကမၤဝဲကဲဧါတၢ်တခါန့ၣ်မ့ၢ်နီၤ. အဝဲန့ၣ်လၢပဒိးန့ၢ်ဝဲတၢ်ကစီၣ်ကိၢ်ကိၢ်လၢၤလၢၤခဲခဲအံၤ ဘၣ်ဃးလၢတၢ်ဒုးလၢ Middle East တၢ်ဒုးလၢ Gaza ပြဿနာလၢ Hezbollah ဒီး Iran န့ၣ်လီၤ. အိၣ်ဝဲဒၣ်ပှဲၤပှဲၤန့ၣ် ပကလဲၤဝဲဒၣ်ဆူမဲာ်ညါ ပကတဲလိာ်သးလၢတၢ်ဒုးလၢ Russia ဒီး Ukraine နီၤ ပကက့ၤဝဲဒၣ်လၢ Europe မုၢ်ထီၣ်န့ၣ်လီၤ သမူသကိးသ့ၣ် ဒီး Europe မုၢ်ထီၣ်န့ၣ် ပှၤဆူၣ်မးတၢ်ဒုးခဲခဲနီၤ detail အိၣ်သ့ၣ်တဖၣ်အိၣ်မးလၢပကဘၣ်တဲလိာ်သး ဘၣ်ဆၣ်သနာ်က့န့ၣ် ပကတဲအဂ့ၤတၢ်ဖဲပနၢ်ပၢၢ်အီၤသ့န့ၣ်လီၤ. ဘၣ်မနုၤအဃိလဲၣ် တၢ်ဂ့ၢ်တၢ်ကျိၤလၢအဘၣ်ထွဲဝဲဒၣ်တၢ်ဒုးခဲခဲန့ၣ် ခံသီဆဲးတဲာ်အံၣ်စရ့လး sorry ခံသီဆဲးတဲာ် Russia ခးတပျုာ်ဝဲဒၣ် Ukraine ကီၢ်ရ့ၣ်15ဘ့ၣ်လၢ Ukraine အကီၢ်ပူၤန့ၣ်နီၤ မ့ၣ်အူခုၣ် ဒ်သိးပတဲန့ၣ်နီၤ drone တနီၤဘၣ်လဲၤယူၤတုၤဝဲဒၣ်လၢ Poland ဒံး ဒီးဖဲမုၢ်ကအု နကထံၣ်ဝဲဒၣ်တၢ်ဂီၤဟဲဖျါထီၣ်တခါမ့ၢ်နီၤ ယကဒုးနဲၣ်တစဲးဖိ ဒီးကွၢ်ဝဲဒၣ် မၤဝဲဒၣ်တၢ်ဂီၤမူတခါအံၤမ့ၢ်နီၤ Russia သူဝဲဒၣ်မျိာ် သူဝဲဒၣ်ကဘီယူၤ သူဝဲဒၣ် drone ခးဆဲးတဲာ်ဒၣ်ခံသီနီၤ သူဝဲဒၣ် drone Shahed, drone Shahed န့ၣ် Iran အ drone နီၤ 100ဘျဲၣ် ဆဲးတဲာ်ခံသီ အဝဲခးတပျုာ်ဒၣ်ဖဲ Ukraine အကီၢ်ရ့ၣ်15ဘ့ၣ်န့ၣ် ခုၣ်ကိးဘ့ၣ်ဒဲးလီၤ တမူတကိးသ့ၣ် ဒီးစုကဝဲၤသ့ၣ်တဖၣ်န့ၣ် ဟဲတၢ်လီၢ်တၢ်ကျဲဖဲလဲၣ်ဒီးသူတၢ်မနုၤလဲၣ်နီၤ ပှၤတဲဝဲဒၣ်လၢ တၢ်ကစီၣ်ပာ်ဖျါဝဲဒၣ်လၢ detail အါမးနီၤ ပမ့ၢ်တဲန့ၣ် ယံာ်မကၢ်လီၤ ပမ့ၢ်တဲလၢမျိာ်ဒီးကအိၣ်ဝဲဒၣ်မျိာ်တဘျုးမျိုးနီၤ မျိာ်လၢဟးပလဲၤသး မျိာ်လၢခးတၢ်ယံၤ ဘၣ်မနုၤအဃိလဲၣ် Russia ခးတၢ်တဘျီညါအံၤနီၤ အဝဲခးဃီၤတၢ်လၢအကီၢ်ဆၢ ခးထီၣ်တၢ်ခးဃီၤ သူဝဲဒၣ်မျိာ်လၢအိၣ်ဝဲဒၣ်လၢကဘီထံလိၤလၢပီၣ်လဲၣ်သူ ဒီးအိၣ်စ့ၢ်ကီးဝဲဒၣ်လၢ ပီၣ်လဲၣ်မတၤတဘ့ၣ်ဒီးလဲၣ် အအိၣ်ဝဲဒၣ်လၢတၢ်လီၢ်ခံဖီပာ်န့ၣ်မ့ၢ်နီၤ ပီၣ်လဲၣ်သူ ပီၣ်လဲၣ် သးပ့ၤနီၣ်မံၤတကဲး ယမ့ၢ်ကွၢ်လီၤဟီၣ်ခိၣ်ဂီၤဒီးယကနီၣ်ဘၣ် ဖဲအံၤ ဃုန့ၢ်ဝဲဒၣ်တၢ်ဂီၤတဘ့ၣ်မ့ၢ်နီၤ sorry ဖဲအံၤဒီးသမူသကိးသ့ၣ် နကွၢ်တၢ်တဘ့ၣ်အံၤ ကမၤဒိၣ်ထီၣ်စဲးဖိ နမ့ၢ်ကွၢ်ဝဲဒၣ်တၢ်ဂီၤတဘ့ၣ်န့ၣ် နကထံၣ်လီၤနီၤ သမူသကိးနီၤ ဖဲဖဲနကထံၣ်ဝဲဒၣ်လၢ ပီၣ်လဲၣ်သူဖဲအံၤနီၤ ဘျီပီၣ်လဲၣ်အဝဲဒၣ် Kashmir ပီၣ်လဲၣ် Kashmir ဖဲဖဲအံၤ ကဟးထီၣ်ဝဲဒၣ်ခးထီၣ်ဝဲဒၣ်မျိာ်ဒီးခးထီၣ်ဝဲဒၣ်ပီၣ်လဲၣ်သူလၢချံကဘီနီၤ နမ့ၢ်က့ၤကွၢ်တၢ်ဂီၤဖဲဖဲန့ၣ် ကအိၣ်ဝဲဒၣ်ဒီး တၢ်ဂီၤဖဲကၠီတန့ၢ် ပီၣ်လဲၣ် Kashmir ပီၣ်လဲၣ်သူ ဘီဒုးနကွၢ်သူဝဲဒၣ်ကဘီယူၤနီၤ ကိးဝဲဒၣ်ကဘီယူၤ Tu-22 M3 MiG-31K နီၤ ဘီဒီး Su-57 ကဘီယူၤကျဲ ကဘီယူၤလၢ Soviet အစိၤမ့ၢ်နီၤ Tu-95 MC နီၤ ဘျီဒုးဒီးဖဲဖဲခးဝဲဒၣ် ခးတၢ်ခီဖျိတၢ်ဂီၤဘ့ၣ်န့ၣ် အဲၣ်ဒိးတဲဘၣ်ပှၤလၢ Russia သူဝဲဒၣ် တၢ်စုတၢ်ကဝဲၤမတၤလၢ ခးထီၣ်ဝဲဒၣ်လၢမနုၤအလိၤဒီး တနီၤနီၤန့ၣ် အဝဲဒၣ်မျိာ်အိၣ်တခါ missile လၢအကိးဝဲဒၣ် missile Kinzhal မ့ၢ်နီၤ ခးဃီၤဝဲဒၣ်န့ၣ် သူဝဲဒၣ်လၢကဘီယူၤ ခီပညီ air to air မ့ၢ်နီၤ တမ့ၢ်လၢ ခးထီၣ်ဝဲဒၣ်လၢဟီၣ်ခိၣ်လိၤဘၣ် မျိာ်တနီၤနီၤန့ၣ် ခးထီၣ်လၢဟီၣ်ခိၣ်လိၤ ဒီးအသူဝဲဒၣ်ကီၢ်ဆၢသ့ၣ်တဖၣ်န့ၣ် အသူဝဲဒၣ်ကီၢ်ဆၢမျိာ်သ့ၣ်တဖၣ်န့ၣ် ခးကၠိဝဲဒၣ်လၢ Ukraine ဒီးကဘီယူၤတနီၤနီၤန့ၣ် တီဝဲဒၣ်ဒီးမျိာ်ဒီး air strike မ့ၢ်နီၤ တီထီၣ်လၢကဘီယူၤဒီး လဲၤကွံာ်ဝဲ လဲၤခးလီၤဝဲဒၣ် ခးကၠိဝဲဒၣ်လၢကဘီယူၤန့ၣ် အလဲၤတတုၤဘၣ် အဝဲကဘီယူၤန့ၣ် ခးကၠိဃီဝဲ ကဘီယူၤန့ၣ် ခးကၠိဝဲဒၣ်မျိာ်ဒီးခးဝဲဒၣ်ဆူ Ukraine ကီၢ်မိၢ်ပှၢ်ပူၤ ဘၣ်ဒီးဒ်သိးလၢပီၣ်လဲၣ်သူန့ၣ်နီၤ အဝဲဒၣ်မျိာ်လၢအိၣ်ဝဲဒၣ်လၢကဘီသုးကဘီထံလိၤသ့ၣ်တဖၣ်န့ၣ် ခးထီၣ်ဝဲဒၣ် ခးတံၢ်ခးတံၢ်ဝဲဒၣ်ဒီး sorry Ukraine န့ၣ် လၢပတဲတ့ၢ်မးလၢဝးဝးလီၤနီၤ ဝးဝးလီၤ ဟဲဝဲဒၣ်လၢ အပီၣ်လဲၣ်ဖဲန့ၣ် ဟဲဝဲဒၣ်လၢအကီၢ်ဆၢဖဲန့ၣ် ဒီတနီၤနီၤန့ၣ်နီၤ ဟးထီၣ်ဝဲဒၣ်ဖဲ Ukraine အကီၢ်ပူၤန့ၣ်လီၤ. Mariupol, Mariupol သမူသကိး လၢ Ukraine အကီၢ်ပူၤန့ၣ် တၢ်လီၢ်လၢ Russia သ့န့ၢ်ဝဲသ့ၣ်တဖၣ်စ့ၢ်ကီးန့ၣ် အလဲၤဆီလီၤသးမ့ၢ်ဧါ, အိၣ်ဝဲဒၣ်သုးအိၣ်ဒီးစုကဝဲၤအဃိန့ၣ် သူဝဲဒၣ် သူစ့ၢ်ကီးဝဲဒၣ်တၢ်လီၢ်လၢ Ukraine အကီၢ်ပူၤဒၣ်လဲာ် ခးထီၣ်ဝဲဒၣ်မျိာ်ဒီးခးကၠိဝဲဒၣ် Ukraine ကီၢ်ရ့ၣ်န့ၣ် 15 ဘ့ၣ်န့ၣ် လၢကၠီပျီ ဒ်သိးပတဲမဟါ တသီခံသီဆဲးတဲာ်မ့ၢ်နီၤ ခးတံၢ်ဝဲဒၣ်တဘျီညါအဃိန့ၣ် တၢ်ကစီၣ်ပာ်ဖျါဝဲဒၣ်လၢ တဝီညါအံၤန့ၣ် Russia ခးဝဲဒၣ် Ukraine န့ၣ် ပတဲတ့ၢ်မးလၢအမီလၢာ်ဒီးအဒိၣ်ကတၢၢ်န့ၣ်လီၤ. ခးလၢပီၣ်လဲၣ်သူဒီးခးကၠိယံၤ ကီၢ်ဆၢ ခးဃီလၢကဘီယူၤတဘျုးမျိုးနီၤ ဒီးခးကၠိဃီလၢ drone ယံၤ drone Shahed နီၤ 131 136 လၢမ့ၢ်ဝဲဒၣ် Iran တၢ်န့ၣ် ဒီးဖဲန့ၣ်ကထံၣ်ဝဲဒၣ်တၢ်ကစီၣ်ပာ်ဖျါဝဲဒၣ်အဝဲအံၤနီၤ သူဝဲဒၣ် drone သူဝဲဒၣ်မျိာ် သူဝဲဒၣ်မျိာ်ဖးဒိၣ်နီၤ သ့ၣ်တဖၣ်လၢအဝဲခးတၢ်လၢ 26 သီအနံၤန့ၣ်လီၤ. ဖဲ 26 သီအနံၤမၤကမုၢ်အထီၣ်ဂီၤခီန့ၣ် ဒီးမုၢ်ခံန့ၣ်န့ၣ် ခးန့ၣ်တမူတကိးသ့ၣ်ခးတလီၤခးညါန့ၣ်နီၤ ခးဆူၣ်တၢ် အဃိသတးန့ၣ်နီၤ အဝဲန့ၣ်လၢ ပဒုးနဲၣ်လိာ်သးအဝဲတၢ်ဂီၤတဘ့ၣ်အံၤလၢ Russia သူဝဲဒၣ်ကဘီယူၤမတၤ သူဝဲဒၣ် ကဘီယူၤတၢၤလီၤမ့ၣ်ပိၢ် ကဘီယူၤခးတၢ် ကဘီယူၤ နီၢ်ကံၣ်တၢ် ဘျီဒီးကဘီယူၤ drone Shahed လၢမ့ၢ်ဒၣ် Iran တၢ်ဘ့ၣ် 100 ဘျဲၣ် ခးလီၤဝဲဒၣ်ဆူ Ukraine လၢဂီၤဝဲန့ၣ်တဂီၤခီဂီၤဂီၤမ့ၢ်နီၤ ခးလီၤဝဲဒၣ်ဖဲ Ukraine ကီၢ်ရ့ၣ် 15 ဘ့ၣ်န့ၣ် လၢကၠီပျီဒီး ဒ်သိးပတဲ drone တနီၤနီၤန့ၣ် လဲၤယူၤတလၢဘၣ်လၢ Poland အမူကပိာ်လီၤဒီးဟဲက့ၤကဒါက့ၤဒီး က့ၤကွံာ်လီၤသံအသးလၢ Ukraine အကီၢ်ပူၤန့ၣ်လီၤ. ဘီဒ်န့ၣ် သမူသကိးသ့ၣ်နီၤ ဘီဒ်န့ၣ် အဝဲ ဖဲန့ၣ် ပကတဲန့ၢ်လိာ်သးတစဲးဖိ လၢ ဘၣ်မနုၤအဃိလၢ ဘၣ်မနုၤအဃိလၢ Russia န့ၣ် အဘၣ် ခးတပျုာ်ဝဲဒၣ်လဲၣ်နီၤ ပနၢ်ဟူဝဲဒၣ်တၢ်ကစီၣ်ပာ်ဖျါဝဲဒၣ်လၢ Kursk Oblast လၢအမ့ၢ်ဝဲဒၣ် Ukraine ဝဲနုာ်လီၤဒုးဝဲဒၣ် Russia အဟီၣ်ခိၣ်မ့ၢ်နီၤ Russia အဟီၣ်ခိၣ် Kursk တတီၤန့ၣ် ခီဖျိသးလၢ ပနၢ်ဟူဝဲဒၣ်လၢ Russia ဒီးအဝဲ တပီၢ်ဟူးဝဲအါဘၣ်နီၤ လၢတၢခံသၢဒီး အဝဲမၤတပျုာ်ဝဲဒၣ်ဖဲ 26 သီနံၤ 27 သီနံၤ ခးတံၢ်ဒီးခးဖှိၣ်ဝဲဒၣ် Ukraine အကီၢ်န့ၣ်န့ၣ်နီၤ သူဝဲဒၣ်တၢ်စုတၢ်ကဝဲၤလၢအဃၢ တၢ်စုတၢ်ကဝဲၤလၢ ဟဲယူၤပသံတဘၢဘၢညါ သမူသကိးသ့ၣ်နီၤ အဝဲဒၣ် Ukraine အ defense နာ်က့န့ၣ် မၤဝဲတချုးကိးဖျၢၣ်ဘၣ် ဖီၣ်ဝဲန့ၢ်ကိးဖျၢၣ်ဘၣ် ဘၣ်ဆၣ်န့ၣ်လၢဘျီအဝဲန့ၣ်နီၤ Ukraine အကဘီယူၤ F-16 ဒီး Ukraine ကဘီယူၤ F-16 လၢအဒိးန့ၢ်ဘၣ်ဝဲသီသံၣ်ဘှဲန့ၣ်နီၤ စးထီၣ်မၤတၢ်လံစ့ၢ်ကီးန့ၣ်လီၤ. ခီဖျိသးလၢမျိာ်သ့ၣ်တဖၣ်ဟဲယူၤန့ၣ်နီၤ မျိာ်တနီၤမျိာ်ဘၣ်ခးပိၢ်ဖးသး defense နီၤခးပိၢ်ဖး အဝဲဒၣ်မျိာ်တနီၤဘၣ်ခးလီၤတဲာ်ဝဲဒၣ် drone ဒီးဖဲန့ၣ်ဒီး Ukraine န့ၣ် ဘၣ်စးထီၣ်သူဝဲဒၣ် အကဘီယူၤ F-16 ဒီး ပကတဲတမံၤလၢ air to air strike မ့ၢ်နီၤ ဘၣ်ခးပိၢ်ဖးစ့ၢ်ကီးဝဲဒၣ်မျိာ်သၣ်လၢဟဲယူၤသ့ၣ်တဖၣ်န့ၣ် အိၣ်စ့ၢ်ကီးန့ၣ်လီၤ. ဘၣ်ဆၣ်နာ်က့ဒီး လီၤတဲာ်ဘၣ်ဝဲလၢ Ukraine အကီၢ်ပူၤန့ၣ် ဒီဒူၣ်ဒီထၢန့ၣ်လီၤ. ဒီးလၢအကျါန့ၣ်နီၤ မျိာ်ဖးဒိၣ်တဖျၢၣ် လဲၤဘၣ်တံၢ်ဝဲဒၣ် Ukraine အထံတမၢၢ်တတီၤနီၤ ဘၣ်တံၢ်ဝဲဒၣ်ထံတမၢၢ်တတီၤန့ၣ်လီၤ. ဒီးလၢဘျီအဝဲအံၤန့ၣ် Russia ခးဝဲဒၣ် Ukraine န့ၣ် ပတဲန့ၣ်မ့ၢ်နီၤ ကီၢ်ရ့ၣ် 15 ဘ့ၣ်န့ၣ် ဘၣ်လၢကၠီ ပတုၤလၢဝ့ၢ်ခိၣ် Kyiv န့ၣ် ပှၤသဝီဖိသ့ၣ်တဖၣ်န့ၣ် ဘၣ်လၢအိၣ်ဝဲဒၣ်လၢလ့မ့ၣ်အူအတိၤလၢ ဟီၣ်ခိၣ်ဖီလာ်နီၤ ဘၣ်လၢအိၣ်ဖှိၣ်ဝဲဒၣ်ဖဲန့ၣ် ထံလီၤပံာ် မ့ၣ်အူလီၤပံာ် တၢ်လီၤပံာ်ခဲလၢာ်ခဲဆ့ တၢ်တအိၣ်နီတမံၤလၢၤဘၣ် ခးတထံၣ်န့ၣ် ဟးဂူာ်ဟးဂီၤလၢကၠီ ဘၣ်ဆၣ်န့ၣ် တၢ်လၢ Ukraine န့ၣ် အဂ့ၤတခါလၢ အဝဲသ့ၣ်ထံဖိကီၢ်ဖိသ့ၣ်တဖၣ်န့ၣ် အဃူဒီး ပှၤဘၣ်မူဘၣ်ဒါတဂၤဂၤန့ၣ် မၤမူဒါလၢပှဲၤလီၤ. မ့ၣ်အူလီၤပံာ်ဖဲလဲၣ်န့ၣ် ပှၤလၢပတဲတ့ၢ်မးလၢ electronic ပှၤလၢအပျ့ၢ်မ့ၣ်အူဖးဆါသ့ၣ်တဖၣ်န့ၣ် လဲၤဘျီဃီပျ့ၢ်ဘျီဃီ ဒီးက့ၤသူဝဲဒၣ်န့ၢ်ကွ့ၢ်ကွ့ၢ်မ့ၢ်နီၤ. ဒီးတၢ်လၢပဘၣ်ပာ်သူၣ်ပာ်သးခဲအံၤခံထံၣ်န့ၣ် အဝဲ တၢတထံၣ်န့ၣ် ခဲကဲန့ၣ် နုာ်လီၤလၢတၢ်ဂၢၢ်ခါလံ သမူသကိးသ့ၣ် ပှၤအိၣ်လၢ Europe မ့ၢ် ပအိၣ်ဝဲဒၣ်လၢမုၢ်နုာ်မ့ၢ်ဂ့ၤန့ၣ် ခဲစးထီၣ်ခဲကတလါန့ၣ် ကဲနုာ်လီၤဝဲဒၣ်လၢဂၢၢ်ခါလီၤမ့ၢ်နီၤ. တၢ်မ့ၢ်ဂၢၢ်နာ်က့န့ၣ် လၢ Europe လၢ Ukraine ကီၢ်ပၤန့ၣ် တၢ်ဂၢၢ်မး တၢ်လၢအပူၤကွံာ်န့ၣ် နမ့ၢ်သ့ၣ်နီၣ်ထီၣ်က့ၤလၢ Russia ခးဝဲဒၣ် Ukraine န့ၣ်မ့ၢ်နီၤ ခးဃီၤဝဲဒၣ်မ့ၣ်အူဖးဆါလီၢ် ခးဝဲဒၣ်ထံအလီၢ် ဒ်သိးလၢကပာ်သံဝဲဒၣ်ပှၤထံဖိကီၢ်ဖိ ဒ်သိးပှၤထံဖိကီၢ်ဖိန့ၣ် ကလဲၤမၠးဘျီဒီး Ukraine ကဟ့ၣ်လီၤဝဲဒၣ်အသးလၢ Russia အစုပူၤယဲန့ၣ်မ့ၢ်နီၤ. ဘၣ်ဆၣ်န့ၣ် ထံၣ်ဘၣ်လၢ Ukraine ထံဖိကီၢ်ဖိသ့ၣ်တဖၣ်န့ၣ် တၢ်ဂၢၢ်နာ်က့န့ၣ် အိၣ်လီၤ. မ့ၢ်အဝဲဒၣ်ဒ်သိးဒီး ပှၤလၢအဘှီမ့ၣ်အူဖးဆါသ့ၣ်တဖၣ်န့ၣ် လၢတၢ်လီၤပံာ်ဝဲဒၣ် အဝဲသ့ၣ်လဲၤလူၤပျ့ၢ်လီၤအဃိန့ၣ် မူဝဲပူၤဝဲဒၣ် တနံၣ်နံၣ်တနံၣ်နံၣ်လၢ Russia ခးတပျုာ်အီၤန့ၣ် ဒီးလၢဘျီဝဲန့ၣ် တၢ်ဂၢၢ်ခါကနုာ်လီၤကဒီးလီၤ. အဃိန့ၣ် Russia န့ၣ် ဆဲးဝဲဒၣ်လၢကခး ဟးဂီၤဒီးကခးဝဲဒၣ်တၢ် လီၢ်လၢရ့ဒိၣ်သ့ၣ်တဖၣ်လၢထံဖိကီၢ်ဖိအဂီၢ်န့ၣ်မ့ၢ်နီၤ. ဘၣ်ဆၣ်သနာ်က့ဒီး ပမ့ၢ်က့ၤကွၢ်လၢအပူၤကွံာ်ဒီး ထံဖိကီၢ်ဖိတူၢ်ဝဲန့ၣ်လဲၤခီဖျိဝဲဒၣ်န့ၣ် ဒီးလၢဘျီဝဲအံၤဟီဒုဒီး မ့ၢ်ထံဖိကီၢ်ဖိလဲၤခီဖျိန့ၢ်ဧါတန့ၢ်ဧါဒီး ပတသ့ၣ်ညါဘၣ်. အဃိန့ၣ် Russia န့ၣ် စးထီၣ်မၤကဒီးဝဲဒၣ်လီၤ ကခးတပျုာ်ဝဲဒၣ်ခးဂီၤကဝဲဒၣ် တၢ်လီၢ်လၢရ့ဒိၣ် ဒ်သိးထံဖိကီၢ်ဖိန့ၣ် ကဟ့ၣ်အရှုဒီးကလဲၤမ့ၢ်အီၤဒီး အဝဲဒၣ်ကီၢ်ခိၣ်ကီၢ်နၢ်န့ၣ် ကအးလီၤဝဲဒၣ်အသးလၢ Russia အစုပူၤအဂီၢ်န့ၣ် ပကတဲတ့ၢ်မးလၢ Russia စးထီၣ်မၤကူၣ်ဒီးဝဲဒၣ်လံနီၤ အဝဲအတၢ်ဆၢကတီၢ်ဘၣ်ဃးဒီးလံ တထံၣ်လၢအကပာ်ဂၢၢ်သံ ကပာ်လီၤဒိသံ ဝဲဒၣ်ပှၤ ကမျၢၢ်ဖိထံဖိကီၢ်ဖိလၢ Ukraine န့ၣ် ကဒီးလံန့ၣ်လီၤ. ဒီးအဂၤတမံၤန့ၣ် သမူသကိး နမ့ၢ်သ့ၣ်နီၣ်ထီၣ်က့ၤ လၢမဟါကအု August နမ့ၢ်သ့ၣ်နီၣ်ထီၣ်က့ၤလၢမဟါကအု August 24သီ 25သီန့ၣ် ဘၣ်ဝဲဒၣ်လၢ အဝဲ Modi ဒီး အဝဲ India ကီၢ်ခိၣ်န့ၣ် လဲၤလီၤဝဲဒၣ်ဆူ Ukraine ဒီးလဲၤထံၣ်လိာ်သးဒီး Ukraine ခိၣ်နၢ်ဖဲန့ၣ်မ့ၢ်ဧါ. အနီၢ်ကီၢ်န့ၣ် Putin န့ၣ် အကိၣ်လိာ်ထီၣ်ဖးယံာ်လံ အဝဲအကိၣ်လိာ်ထီၣ်တၢ်န့ၣ်ဖးယံာ်လံ. ဘၣ်ဆၣ်န့ၣ် ဆၢကတီၢ်ဖဲန့ၣ် အဝဲတမၤဝဲဒၣ် Ukraine ဒံးဘၣ်န့ၣ် ခီဖျိသးလၢပှၤတမှံၤအိၣ် ပတဲတ့ၢ်မးလၢ Modi India ကီၢ်ခိၣ်န့ၣ်က့ အကဲစ့ၢ်ကီးဝဲဒၣ် Russia အမ့ၢ်မ့ၢ်နီၤ အသိၣ်အမှံၤစ့ၢ်ကီးလီၤ အ partner လီၤ. အဃိန့ၣ် ပာ်ကဲဒံးဝဲဒၣ်ဒီးတမၤဝဲဘၣ် ဒီးပှၤက့ၤပူၤ ပှၤတမှံၤက့ၤပူၤဒီး Russia ယါဘျီဃီက့လီၤ. ဘၣ်မနုၤဃိလဲၣ် ဖဲလၢဆၢကတီၢ်ဖဲ23 24န့ၣ် ဘၣ်ဝဲဒၣ်လၢ Ukraine မၤဝဲဒၣ် တၢ်သ့ၣ်နီၣ်မၤလၤကပီၤဝဲဒၣ် Ukraine တၢ်သဘျ့ ပတဲတ့ၢ်မးလၢ Ukraine ထူၣ်ဖျဲးထီၣ်ဝဲဒၣ်လၢ Soviet 33နံၣ်ပှဲၤထီၣ်န့ၣ် အဝဲန့ၣ်န့ၣ် တၢ်လၢ ဘၣ်မနုၤလဲၣ် ထံကီၢ်လၢအဝဲ ထံကီၢ်လၢ Soviet ကီၢ်လၢအသဲၣ်ဖး ဒီးအဝဲသ့ၣ်လီၤဖးမ့ၢ်နီၤ လီၤဖးန့ၣ် 15ဘ့ၣ် ဒီးနံၤအဝဲန့ၣ်န့ၣ် ထံကီၢ်လၢအထူၣ်ဖျဲးထီၣ်သ့ၣ်တဖၣ်န့ၣ် မ့ၢ်တၢ်သးခုလၢအဝဲသ့ၣ်အဂီၢ် တကဲဘူးဒီးတဘျးတံၢ်အသးဒီး Soviet လၢၤဘၣ် တဘျးတံၢ်အသးဒီး communist လၢၤဘၣ် လဲၤလၢ democracy ကျဲ အါတက့ၢ်လဲၤလၢ democracy ကျဲလီၤ အသဲၣ်ဖးသ့ၣ်တဖၣ်န့ၣ် အတလဲၤဘၣ်န့ၣ် အိၣ်တနီၤဒံး ပမ့ၢ်ကွၢ်ဝဲဒၣ် Azerbaijan နီၤ အဝဲဒၣ်မတၤလဲၣ် Turkestan သ့ၣ်တဖၣ်န့ၣ်န့ၣ် အဝဲသ့ၣ် အိၣ်ဒံးဝဲဒၣ်လၢ communist အကျဲဒံးလီၤ. နာ်က့တနီၤန့ၣ် လၢအအိၣ်ဘူးဝဲဒၣ် Europe သ့ၣ်တဖၣ်လၢပထံၣ်ဘၣ်ဝဲဒၣ် Estonia, Latvia, Lithuania, Ukraine လၢ Belarus ပ့ၢ်အီၤဒီး အဝဲတပာ်ဒံးဘၣ်လၢ democracy ကျါ သ့ၣ်တဖၣ်န့ၣ် Poland တၢ်တရၢန့ၣ် အဝဲလဲၤ Georgia သ့ၣ်တဖၣ်န့ၣ် အဝဲလဲၤဝဲဒၣ်လၢ democracy ကျဲဒၣ် လၢအဝဲသ့ၣ်အဂီၢ်န့ၣ် မ့ၢ်တၢ်သးခုလီၤ လၢအဝဲသ့ၣ်န့ၣ်မ့ၢ်တၢ်ဂ့ၤလီၤ မ့ၢ်တၢ်သဘျ့လီၤ. အဃိန့ၣ် Ukraine နာ်က့ဖဲမဟါကအုးန့ၣ် 33နံၣ်နီၤ ဖဲ လၢ August 23 24န့ၣ် အဝဲသ့ၣ်မၤဝဲဒၣ် တၢ်သဘျ့မုၢ်နံၤ ထူၣ်ဖျဲးထီၣ်ဝဲဒၣ်လၢ Soviet ပှဲၤထီၣ်33မုၢ်နံၤဒီး လၢအဝဲသ့ၣ်န့ၣ်မ့ၢ်တၢ်သးခု ဘၣ်ဆၣ်န့ၣ်လၢ Putin အဂီၢ်န့ၣ် မ့ၢ်တၢ်လၢအသးဆါဒိၣ်မး မ့ၢ်တၢ်လၢအမၤဘၣ်ဒိဝဲဒၣ် Putin အသးဒိၣ်မး Russia အသးဒိၣ်မး သးဆါဝဲဒၣ်ဒိၣ်မး ဒီးတဘျီလၢ်လၢ်မ့ၢ်ထံၣ်ဝဲဒၣ် Ukraine မၤဒ်န့ၣ် အသးဆါလီၤနီၤ ဒီးဘၣ်ဘၣ်လၢခဲခဲ Ukraine ဝဲနုာ်လီၤဒုးဒၣ်လၢအကီၢ်မ့ၢ် အဝဲသးဆါဒိၣ်ဒံး ဘၣ်ဆၣ်န့ၣ် ဆၢကတီၢ်ဖဲန့ၣ် တဲဘၣ်လၢပှၤတမှံၤလဲၤအဃိန့ၣ် Putin န့ၣ်တမၤဝဲဒံးဘၣ် ဒီးပှၤတမှံၤက့ၤပူၤဒီး Modi နီၤ ဝဲဒၣ် ယၤကီၢ်ခိၣ်က့ၤပူၤဒီး Putin ယါလီၤဘျီဃီကဲလီၤ ကၠီၣ်မဲာ်ကၠီၣ်နါတချုးလၢၤဘၣ် ယါထံၣ်န့ၣ် ခးတံၢ်ဝဲဒၣ် Ukraine န့ၣ်မ့ၢ်ဒ်သိးပတဲန့ၣ်မ့ၢ်နီၤ ဒီးအဝဲ ပကဒုးနဲၣ်ဝဲဒၣ်တၢ်ဂီၤဖဲတဘ့ၣ်နီၤ ယတဲဟီဒုး ယတဲမၤမၤလီၤ ယတဲထီဘိလီၤ ဘၣ်ဆၣ်နာ်က့ တဘျီညါ ယအဲၣ်ဒိးဒုးသ့ၣ်နီၣ်ထီၣ်က့ၤလိာ်သးတစဲးလၢ ဒီပုၢ်ဝဲၢ်လၢဒိကနၣ်တၢ်သ့ၣ်တဖၣ်မ့ၢ်နီၤ ဖဲန့ၣ် နကထံၣ်ဝဲဒၣ်တၢ်ဂီၤတဘ့ၣ်အံၤန့ၣ် လၢပတဲဝဲဒၣ်ထံကီၢ်လၢအပူၤကွံာ် Soviet ကီၢ်15ဘ့ၣ်နီၤ Soviet ကီၢ်15ဘ့ၣ်ဘၣ် အဝဲ လၢညါထံကီၢ်15ဘ့ၣ်လၢအဝဲဘျးတံၢ်အသးဒီး Soviet လၢချုးလၢ Soviet လီၤပှီၢ်ဘၣ် Soviet လီၤပှီၢ်ဝဲဖဲ December 25သီ 1991ယါနီၤ ဒီးအဃိန့ၣ်ဒီးထံကီၢ်ဖဲပထံၣ်ဝဲဒၣ်အဝဲ Russia ကပာ်ထံးဖဲ ကီၢ်15ဘ့ၣ် နကထံၣ်ဝဲဒၣ်နီၤ စးထီၣ်ဝဲဒၣ်တဆီတဆီဆီ နကစးထီၣ်ကွၢ်ဝဲဒၣ်လၢ Estonia, Latvia, Lithuania နီၤ Ukraine နီၤ Belarus ခီဒုဒီး အဝဲအိၣ်ဒံးဝဲဒၣ်လၢ ပတဲမးလၢ Russia လီၤဒီး ဖဲ Moldova နီၤ Ukraine, Georgia မ့ၢ်ဧါ သ့ၣ်တဖၣ်အံၤန့ၣ်န့ၣ် ကီၢ်ရ့ၣ်မ့ၢ်နီၤ တၢ်ရ့ၣ်မ့ၢ်တၢ်ဒုးအကျိာ်လၢယဖးကီဘၣ်ယၤဒိၣ်မး ဘျီဒီး Kazakhstan နီၤ Kyrgyzstan တရၢအံၤ Uzbekistan ကီၢ်ခဲလၢာ်ခဲဆ့15ဘ့ၣ်အံၤန့ၣ် လၢညါန့ၣ် အဝဲသ့ၣ်ကဲဝဲဒၣ်လၢ Soviet ဒီးမ့ၢ်တဲန့ၣ် ဒ်သိးလၢ Russia communist ဘၣ်ဆၣ်သနာ်က့ဒီး ခဲခဲဒ်တနီၤဒ်တကဲလၢ communist ဘၣ် တနီၤဒ်ကဲဒံးဝဲဒၣ်ဒ် နမ့ၢ်ကွၢ်ဒ်သိးတၢ်ဆၢလၢ တရၢန့ၣ် အဝဲသ့ၣ်န့ၣ် ကဲဒံးဝဲဒၣ်လၢ Russia တခီပၤဒံးမ့ၢ်နီၤ အဃိန့ၣ်ဒီးဖဲ December 25သီ 1991 Soviet န့ၣ် ဘၣ်တၢ်ထုးလီၤဝဲနီၣ်တယၢ်လၢ Kremlin နီၤ ဒီးလၢခံဒီးအဝဲဒၣ်လီၤပှီၢ်ဝဲဒၣ် ခီဖျိသးလၢ အရှုံးဝဲဒၣ်တၢ်ဒုးခံဘျီတဘျီဖဲန့ၣ်မ့ၢ်နီၤ အဝဲတခါလၢပတဲန့ၣ်လီၤသး အဃိန့ၣ်လၢအကျါန့ၣ် ပာ်ဝဲဒၣ် Ukraine အဃိဒီး Ukraine န့ၣ် ထူၣ်ဖျဲးထီၣ်လီၤဒီး ပှဲၤထီၣ်35နံၣ် တနံၣ်နံၣ်ဒီး မ့ၢ်ပှဲၤတနံၣ်နံၣ်ဒီး အဝဲသ့ၣ်ဒီးမၤလၤကပီၤဝဲဒၣ် အတၢ်သဘျ့မုၢ်နံၤ တနံၣ်နံၣ်ဒီး မၤလၤကပီၤတၢ်သဘျ့မုၢ်နံၤ လၢဒီးအဝဲမၤဆါဝဲဒၣ် Putin အသးဒိၣ်မးနီၤ Putin ဒ်တူၢ်တန့ၢ်ဘၣ် ဒီး လၢဘျီဝဲန့ၣ် Putin သူၣ်ဃီၣ်ဝဲဒၣ်အံၣ်စရ့လး sorry တဲဖးဒီးလၢအံၣ်စရ့လးလံ အဝဲဒၣ် Ukraine န့ၣ်လၢ ပကတဲလဲၣ် Ukraine န့ၣ်လၢအဝဲခးတပျုာ်ဝဲဒၣ် Ukraine န့ၣ်လီၤ. ပှၤ ကသါတချုးလံတဲဒၣ် ဒီးဖဲန့ၣ် သမူသကိးသ့ၣ် ပကဒုးနဲၣ်ဝဲဒၣ်တၢ်ဂီၤအသီတဘ့ၣ်ဒီး sorry နီၤ ဝံသးစူၤနီၤ ပကဒုးနဲၣ်ဝဲဒၣ်တၢ်ဂီၤအသီတဘ့ၣ်နီၤ ဖဲန့ၣ် နကထံၣ်ဝဲဒၣ် သမူသကိးသ့ၣ်ဖဲအံၤန့ၣ် ပတဲလိာ်သးကဲနီၤ ခဲကအုတလါန့ၣ် Ukraine အကီၢ်ခိၣ် Zelensky န့ၣ် ကလဲၤဝဲဒၣ်ဆူ Washington DC အိၣ်ဝဲဒၣ်တၢ်ရဲၣ်တၢ်ကျဲၤ ကလဲၤထံၣ်လိာ်သးဒီး Joe Biden ကလဲၤထံၣ်လိာ်သးဒီး Kamala Harris ဒီး ဘၣ်သ့ၣ်သ့ၣ်ကထံၣ်ဝဲဒၣ်ဒီး အဝဲဒၣ် Donald Trump ဘၣ်မနုၤဃိလဲၣ် ကီၢ်ခိၣ်ကထီၣ် Donald Trump ကီၢ်ခိၣ်ကထီၣ်လၢ Harris န့ၣ် ပတသ့ၣ်ညါဘၣ်. အဝဲလဲၤလံန့ၣ် ကဘၣ်လဲၤတၢ်မၤတၢ်ရ့လိာ်မုာ်လိာ်န့ၣ်ဒီး ခံဂၤလၢာ်လီၤ ဒ်သိးပတဲန့ၣ် မ့မ့ၢ်လၢ Joe Biden ဒီး Harris န့ၣ် ကထံၣ်ဝဲဒၣ်လီၤတံၢ်လံ ဘၣ်ဆၣ်န့ၣ် မ့ၢ်လၢ Trump ဟီန့ၣ်န့ၣ် ပတဲတဘၣ်ဘၣ်န့ၣ် တၢ်ဆီၣ်တဲဒၣ်လၢ ဘၣ်သ့ၣ်သ့ၣ်အကထံၣ်ဝဲဒၣ်ဒီး Trump စ့ၢ်ကီးန့ၣ်လီၤ. အတၢ်တိာ်တၢ်ပညိၣ်တဘျီညါအံၤန့ၣ် ကလဲၤဃ့ဝဲဒၣ်ဒ်သိးလၢ အမဲရကၤ အမဲရကၤဒိၣ်ကတၢၢ်ယၤ ဟီၣ်ခိၣ်ချၢခဲအံၤ ဒ်သိးပတဲ အမဲရကၤကဲဘိယၤ အမဲရကၤကဲစးလဲၣ်မး အဃိန့ၣ် ကဃ့ဝဲဒၣ်တၢ်ခွဲးတၢ်ယာ်လၢ စုကဝဲၤလၢအမဲရကၤဟ့ၣ်အီၤ စုကဝဲၤလၢ Italy ဟ့ၣ်အီၤ စုကဝဲၤလၢ Germany ဟ့ၣ်အီၤ သ့ၣ်တဖၣ်န့ၣ်န့ၣ် ကန့ၢ်ခးဘၣ်ဝဲဒၣ်တၢ်ယံာ်ယံာ်န့ၣ်လီၤ. ဘၣ်မနုၤဃိလၢခးတၢ်ယံာ်လဲၣ် ဒ်သိးမ့ၢ်ကအု အဝဲဒၣ်တၢ်ဂ့ၢ်တၢ်ကျိၤတခါလၢမ့ၢ်ကအု ပဒုးနဲၣ်ဝဲဒၣ် Russia ခးကၠိဃီၤတၢ်လၢတၢ်လီၢ်ဖဲလဲၣ် ဟီၣ်ကဝီၤဖဲလဲၣ် သူတၢ်မနုၤလဲၣ် ဒ်သိးမ့ၢ်ကအုဒုးနဲၣ်ဟီၣ်ခိၣ်အီၤတဘ့ၣ်န့ၣ်မ့ၢ်နီၤ. ခါန့ၣ်ဖီခိၣ်န့ၣ် အံၣ်စရ့လး Ukraine အကီၢ်ခိၣ် Zelensky န့ၣ် အဲၣ်ဒိးလဲၤဒုးနဲၣ်ဝဲဒၣ်ဆူအမဲရကၤ အဲၣ်ဒိးဆူ Joe Biden န့ၣ်ကွၢ် အဝဲအံၤဒီးစုကဝဲၤသ့ၣ်တဖၣ်န့ၣ် ဟဲတၢ်လီၢ်ဖဲ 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 ခဲခဲအံၤန့ၣ် အံၣ်စရ့လးန့ၣ် ခးဝဲဒၣ် sorry Russia တဲကမၣ် sorry Russia န့ၣ် ခးယၤန့ၣ် တၢ်လီၢ်ဖဲလဲၣ်ဖဲလဲၣ် အဃိန့ၣ် နထံၣ်ဧါ တၢ်လီၢ်သ့ၣ်တဖၣ်လၢဟဲန့ၣ် အိၣ်ဝဲဒၣ်ဖဲဖဲန့ၣ်လီၤ. တၢ်လီၢ်သ့ၣ်တဖၣ်န့ၣ် ဟ့ၣ်ယၤတၢ်ခွဲးတၢ်ယာ်လၢနကျိဖးဒိၣ်လၢနဟ့ၣ်လီၤယၤန့ၣ် ဒီး အဝဲဒၣ်မၤန့ၢ်ယၤလံမံၤတဂ့ၤ ယကခးတၢ်လီၢ်သ့ၣ်တဖၣ်လၢ အဟဲခးဃီၤယၤသ့ၣ်တဖၣ်န့ၣ် မ့ၢ်ဟ့ၣ်ယၤန့ၣ်ဘၣ်လီၤ ယကမၤလီၤဒီး အဃိဒ်သိးပတဲန့ၣ် ပှၤဒုးတၢ်န့ၣ် Ukraine ပှၤမၤစၢၤတၢ်န့ၣ်လၢသိၣ်မှံၤသ့ၣ်တဖၣ်န့ၣ် အဝဲဒၣ် unlock ဝဲဒၣ်န policy သ့ၣ်တဖၣ်န့ၣ် ထုးဂီၤခဲလၢာ်ဒီးဟ့ၣ်ယၤလၢယကမၤတၢ်ယဲန့ၣ်လီၤ. အဃိဒီးနက့ၤကွၢ်ဝဲဒၣ်ဟီၣ်ခိၣ်အီၤတဘ့ၣ်တမူတကိးနီၤ ပကတဲလၢပၢၢ်လီၤသးတစဲးဖိ sorry အဝဲ Ukraine ကီၢ်နီၤ နကထံၣ်ဝဲဒၣ်တၢ်အိၣ်ဝဲဒၣ်အဘီ အဘီတပၣ် အဂီၤတပၣ် ဒီးအဝဲဒၣ်တၢ်တပၣ်အံၤလဲၣ် အသူဘၣ်နီၤ အဃးအီၤတပၣ်ဖဲအံၤန့ၣ်လီၤ. ဒီးနမ့ၢ်က့ၤကွၢ်ဝဲဒၣ်ဖဲဖဲန့ၣ်နီၤ တၢ်အသူ တၢ်သူဝဲလဲၣ် sorry တၢ်အဘီတပၣ် ဘၣ်မနုၤဃိလဲၣ် ခဲခဲအံၤန့ၣ် စုကဝဲၤလၢ Russia ဆီလီၤအသး ဒီးအကဘီယူၤသန့လၢ အဝဲဒၣ်အအိၣ်ပာ်ဝဲဒၣ်န့ၣ်နီၤ တၢ်လီၢ်တီၤသ့ၣ်တဖၣ်အံၤ လၢအဝဲသ့ၣ်သူဝဲဒၣ်လၢဟဲခးဃီၤတၢ်ဆူ Ukraine အကီၢ်န့ၣ်မ့ၢ်နီၤ ဒုၣ်ဒါလၢအိၣ်ဝဲဒၣ်ဒီးကဘီယူၤသန့လၢဆီလီၤအသးန့ၣ် တၢ်တပၣ်အံၤသုကွၢ်ဝဲဒၣ် သုမ့ၢ်ထံၣ်ဝဲဒၣ်ကဘီယူၤအဂီၤအံၤမ့ၢ်နီၤ ဒီးခဲခဲအံၤ Kursk area န့ၣ် ဖဲတၢ်တတီၤအံၤလၢအမ့ၢ်ဝဲဒၣ် Kursk Oblast လၢအမ့ၢ်ဝဲဒၣ် Ukraine ဝဲနုာ်လီၤဒုးဝဲဒၣ်ဆူ Russia ကီၢ်မိၢ်ပှၢ်ပူၤန့ၣ် အလဲၤဝဲဒၣ်အခးဝဲဒၣ်တၢ်န့ၣ်န့ၢ်တုၤဝဲဒၣ်ဖဲအဘီလီၤ. HIMARS ဒီးအဝဲဒၣ် GMLRS လၢအမ့ၢ်ဝဲဒၣ်အမဲရကၤ ဟ့ၣ်လီၤအီၤ မျိာ်ခးတၢ်ယံၤန့ၣ်နီၤ ပတဲတ့ၢ်မးလၢ မ့မ့ၢ်တုၤဖဲအဘီန့ၣ် အကံလိ 100, မ့ၢ်ခးတုၤဖဲအဂီၤန့ၣ် 200, မ့ၢ်တုၤလၢအသူလၢဘျီဒ်န့ၣ် အသူတကျိၤဘျီန့ၣ် ကံလိ 300 300 ဘျဲၣ်ဘျဲၣ်နီၤ နုာ်လီၤယီၤထီၣ်ယီၤထီၣ်ဝဲဒၣ် ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်နီၤ အမဲရကၤန့ၣ် ဟ့ၣ်ဝဲဒၣ် Ukraine န့ၣ် အတၢ်ခွဲးတၢ်ယာ်လၢခးန့ၢ်ဒၣ်တုၤဖဲအဘီန့ၣ်လီၤ. ခးန့ၢ်ဒၣ်တုၤဖဲအဘီန့ၣ်လီၤ. အဃိန့ၣ် 100 100 ဘျဲၣ်တစဲးတမှဲလီၤနီၤ 200 300 တုၤဘၣ်. ဒီးခဲခဲတၢ်လီၢ်လၢ Ukraine ခးတၢ်တုၤဒီးလဲၤဝဲနုာ်လီၤဝဲဒၣ်န့ၣ် န့ၣ်အိၣ်ဝဲဒၣ်ဖဲတၢ်ဘီတပၣ်အံၤနီၤ အိၣ်ဝဲဒၣ်ဖဲတၢ်ဘီတပၣ်အံၤဒီး နုာ်လီၤဝဲဒၣ်လၢအဂီၤတစဲးတမှဲဖဲန့ၣ်လီၤ. အဃိသတးန့ၣ် တကျၢၤသးဘၣ် Ukraine အသးဘၣ်. လၢတၢ်ဂ့ၢ်ကဲန့ၣ်အဃိန့ၣ် Ukraine န့ၣ် အဝဲထုးထီၣ်ဝဲဒၣ် အကစၢ် drone တ့ထီၣ်ဝဲဒၣ်အကစၢ် drone အကလုာ်ကလုာ် ဒီးတ့ဝဲဒၣ်လၢအချ့ တ့ဝဲဒၣ်လၢတၢ်လိၣ်ဂ့ၢ်ဂီၤအူက့ဖီခိၣ်ဒီး ဒ်သိးပတဲန့ၣ်မ့ၢ်ဧါ ကဘီယူၤဖိကဲခံဘ့ၣ် ခံပှၤဒိးဝဲခံဂၤ ဘီယူၤဒီးလိာ်ကွဲတရၢန့ၣ် အဝဲသ့ၣ်ပျိးလဲက့ၤဝဲဒၣ်လၢ drone လဲၤတၢ်တဖျိဖးယံၤ နာ်က့ဒီးအကဘဲးဒ်သိးပတဲန့ၣ်မ့ၢ်နီၤ အတဘျၢဒ်သိးကီခးမျိာ်တဝၢ်ဘၣ်နီၤ drone ဒီးမျိာ်ဒီးလဲၤထိၣ်သတြီၤဘၣ်ဝဲလဲၣ်မ့ၢ်ဧါ. အဃိန့ၣ် Ukraine ကစၢ်တ့ထီၣ်ဝဲဒၣ် drone သ့ၣ်မနုၤလဲၤတၢ်ဒ်ဖးယံၤ ဘၣ်ဆၣ်သနာ်က့ဒီး အတအိၣ်ဒီး GPS အဝဲပလဲၤသးတဘၣ်ဘၣ်မ့ၢ်နီၤ drone သ့ၣ်တဖၣ်န့ၣ် ပှၤမ့ၢ်လဲၤလဲၤဒီးပှၤမ့ၢ်ခးဒီးဘၣ်လီၤ မ့ၢ်သိးလၢမျိာ်ဒီး ဒ်သိးလၢမျိာ်လၢခဲခဲ အဲကလံးဟ့ၣ်လီၤ အမဲရကၤဟ့ၣ်လီၤဒၣ် မျိာ်တရၢဂ့ၤရၣ် ATACMS န့ၣ် အဝဲဒၣ်အိၣ်ဝဲဒၣ်ဒီး GPS အိၣ်တၢ်ခဲလၢာ်ခဲဆ့လီၤနီၤ အဝဲပလဲၤသးဒုၣ်ဒါမ့ၢ်ဟဲန့ၣ်နီၤ ဒီးခးတၢ်န့ၣ်ယံာ်ယံာ် ဘၣ်ဆၣ်သနာ်က့ဒီး ပှၤဟ့ၣ်အီၤန့ၣ် န့ၢ်ဒၣ်ထဲ အကံလိ 100 100 ဘျဲၣ်ဘျဲၣ် ခးတုၤဝဲဒၣ်ဖဲအဘီဘီခါအံၤဘၣ်လံ. မ့ၢ်ဧါ နမ့ၢ်အဲၣ်ဒိးခးန့ၣ် လၢ Russia ကီၢ်မိၢ်ပှၢ်ပူၤန့ၣ် ခဲခဲန့ၣ် ဘၣ်မနုၤတၢ်ဒုးလၢ Kursk area န့ၣ် ဘၣ်ဝဲဒၣ်ဖဲဖဲမ့ၢ်နီၤ. အဃိသတးန့ၣ် အမဲရကၤဟ့ၣ်ဝဲဒၣ်ထဲအဘီဘီအံၤန့ၣ်လီၤ. လၢအဂီၤဂီၤဒီးအသူသူန့ၣ်တန့ၢ်ဘၣ်. အဃိန့ၣ် Ukraine တဲဝဲဒၣ်လၢဆၢကတီၢ်ဘၣ်လံနီၤ unlock ဝဲဒၣ်န policy သ့ၣ်တဖၣ်န့ၣ်နီၤ release ဝဲဒၣ်န policy သ့ၣ်တဖၣ်န့ၣ်နီၤ ဟ့ၣ်ယၤတၢ်ခွဲးတၢ်ယာ်လၢယကခး အန့ၣ်ထံအံၤ ဒုၣ်ဒါကဘီယူၤအိၣ်ဖဲဖဲဖဲ အိၣ်တုၤလၢအသူမ့ၢ်ဧါ အိၣ်တုၤလၢလၢလၢအံၤ အဃိန့ၣ် ဟ့ၣ်ယၤယကခးဒီးပျဲလီၤကွံာ်ဝဲဒၣ် နတၢ်ကလုၢ်သ့ၣ်တဖၣ်န့ၣ်ဟီနီၤ အဝဲဒၣ် unlock ယၤဆူဘၣ်န့ၣ်လီၤ. အဃိသတးန့ၣ် တကျၢၤသးဘၣ်ဝဲဒၣ် အဝဲဒၣ် Zelensky အသးဘၣ်ဒီး ခဲကတလါအဝဲကလဲၤ ဒ်သိးပတဲ September န့ၣ် ဖဲလဲၣ်ဒ်သိးလၢသ့ၣ်ညါဘၣ် လၢကလဲၤဃ့ဝဲဒၣ်ဒ်သိးလၢကဒုးနဲၣ်ဝဲဒၣ်အထးအထါဝဲ India အံၤ တၢ်လီၢ်တၢ်ကျဲ အဝဲ Russia အိၣ်ဖဲဖဲဖဲခးဃီယၤအဃိန့ၣ် ဟ့ၣ်ယၤတၢ်ခွဲးယကခးဖဲဖဲဖဲန့ၣ် ဒ်သိးလၢနက cut ဝဲဒၣ်ဒုၣ်ဒါသ့ၣ်တဖၣ်လၢကခးနုာ်ဃီၤဝဲဒၣ်လၢယကီၢ်ပူၤန့ၣ်လီၤ. ဒီးဒ်သိးပတဲလၢဆဲးတဲာ်ခံသီန့ၣ် Ukraine န့ၣ် မိာ်ခိၣ်မိာ်နၢ်တချ့ဘၣ် Russia ခးသပျုၤအီၤလၢ drone ဖဲန့ၣ် ဒီးခးတံၢ်အီၤဝဲဒၣ်လၢပီၣ်လဲၣ်ဖဲန့ၣ် လၢကလံၤဖဲန့ၣ် ကဘီယူၤတဘျုးမျိုးနီၤ အဝဲန့ၣ်န့ၣ်ဒီး အ defense နာ်က့တမၤတၢ်တချုးလၢၤဘၣ် လိၣ်ဘၣ်အါထီၣ်စ့ၢ်ကီးဝဲဒၣ် defense န့ၣ်လီၤ. အဃိဒီးပမ့ၢ်က့ၤကွၢ်က့ၤ area သ့ၣ်တဖၣ်အံၤလၢ အဝဲဒၣ် Ukraine ခးတၢ်န့ၢ်ထဲအဘီ ဒီးဒုၣ်ဒါဒီးအိၣ်တုၤလၢအဂီၤ အိၣ်တုၤလၢအသူညါနီၤ ပှၤမ့ၢ်ဟ့ၣ်နီၢ်ကီၢ်တၢ်ခွဲးတၢ်ယာ်ဒီး အမၤဝဲသ့မ့ၢ်နီၤ အကမၤဝဲဒၣ်ဟီ အမၤဝဲသ့ သုးဝဲနုာ်လီၤလၢကလး လၢအဝဲဒၣ်ဒ်သိးပတဲန့ၣ်နီၤ ဒီး တၢ်ဟူးတၢ်ဂဲၤလၢ Belarus ကီၢ်ဆၢဖဲနာ်က့ဒီး Belarus သုးဃီၤဝဲဒၣ်အသး Ukraine ဘၣ်ယိၣ်တၢ်ဒိၣ်မး အဃိဒီး Ukraine နာ်က့ဘၣ်သုးဃီၤဝဲဒၣ်အသုးဖဲန့ၣ်နီၤ ဒီးအ Kyiv အီၤန့ၣ်အိၣ်ဝဲဒၣ်ဖဲအဝ့ၢ်ခိၣ်အိၣ်ဖဲအံၤ Belarus အီၤအိၣ်ဖဲအံၤမ့ၢ်ဧါ အဝဲအံၤလၢတၢ်မၤအသးန့ၣ်လီၤ. အဃိန့ၣ်ဒီးအဝဲအံၤဒီး ဝဲဒၣ်ကဘီယူၤပျီ ကဘီယူၤလၢအိၣ်သူၣ်လီၤအသးလၢ ခးဃီၤဝဲဒၣ် Ukraine သ့ၣ်တဖၣ်န့ၣ် အိၣ်ဝဲဒၣ်တၢ်လီၢ်ဖဲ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 အံၤ အဃိသတးန့ၣ် Ukraine န့ၣ် ဃ့ဝဲဒၣ်လၢ ပျဲလီၤဝဲဒၣ် policy သ့ၣ်တဖၣ်န့ၣ်ဒီး ဟ့ၣ်ယၤတၢ်ခွဲးတၢ်ယာ်လၢယကခးဝဲဒၣ်ဒုၣ်ဒါသ့ၣ်တဖၣ်န့ၣ်လီၤ. ဒီးတဲဝဲဒၣ်ကဲန့ၣ် အဲကလံး အဲကလံးဟ့ၣ်လီၤဝဲဒၣ် Storm Shadow နီၤ Storm Shadow ဒီး အဝဲ ATACMS န့ၣ် တမီၢ်မီၢ်လီၤ Storm Shadow န့ၣ်ဖးဂ့ၤညါ အဲကလံးန့ၣ် အဲကလံးန့ၣ် အနီၢ်ကီၢ်န့ၣ် အဝဲသ့ၣ်န့ၣ် အသးန့ၣ် အဲၣ်ဒိးဟ့ၣ်ဝဲဒၣ် Ukraine ခးတတံၤဟီမ့ၢ်ဧါ ခးတုၤလၢအဂီၤလၢအသူန့ၣ်ခးန့ၢ် ဘၣ်ဆၣ်သနာ်က့န့ၣ် အဘၣ်စးဝဲဒၣ်လၢအမဲရကၤဒံး အဘၣ်စးဝဲဒၣ်လၢအမဲရကၤဒံး ဘၣ်မနုၤဃိလဲၣ် အဝဲ အကစၢ်တၢ် ဘၣ်ဆၣ်သနာ်က့န့ၣ် အဘၣ်စးဝဲဒၣ်လၢအမဲရကၤဒံး အမ့ၢ်တစးလၢအမဲရကၤဘၣ် အဒိ အဝဲဟ့ၣ်ဝဲဒၣ် Ukraine တၢ်ခွဲးတၢ်ယာ်ဒီး မ့ၢ်ခးတပှၢ်တၢၢ်ယဲအံၤန့ၣ် ခဲကအုမ့ၢ်ကဲထီၣ်ဝဲဒၣ် ပြဿနာ လၢအဒိၣ်န့ၢ်န့ၣ် အထီန့ၢ်န့ၣ်နီၤ လၢခီၣ်ထံးခါပဆိကမိၣ်လၢ အဝဲဒၣ် partner နီၤ သိၣ်မှံၤတၢ်စုတၢ်ဝဲၤသ့ၣ်တဖၣ်န့ၣ် ဘၣ်ခးနုာ်တၢ်လၢ Ukraine Russia ကီၢ်ပူၤနီတစဲးဘၣ် နီတစဲးဘၣ် ဘၣ်ဆၣ်သနာ်က့နုာ်လီၤလံဖးရၤလံ အတလီၤဆီလၢၤ မ့ၢ်ဆိကမိၣ်နီၤ အတလီၤဆီလၢၤန့ၣ် ပျဲယူၤဆူၣ်ဘၣ်န့ၣ် ဒီးဘၣ်ဆၣ်သနာ်က့ဒီး အဲကလံးန့ၣ် ဘၣ်ယိၣ်ဝဲဒၣ်လၢမ့ၢ်ပျဲဒီး Ukraine မ့ၢ်ခးတပှၢ်တၢၢ်ဒီး ခဲကအု Russia မ့ၢ်ယါအဲကလံးဒီး ခဲကအုအသရၣ်ဖးဒိၣ်အမဲရကၤ တမၤစၢၤဘၣ်ဖုးအီၤဘၣ် အဃိန့ၣ်ဒီး အဘၣ်ကွၢ်ထီၣ်ဒံးဝဲဒၣ်အမဲရကၤမဲာ်ဒံး အမဲရကၤတၢ်အၢဒီးမၤဃီ မၤဃီဘျီဒုဒီး အဒိမုၢ်တနံၤ အမဲရကၤမ့ၢ်ဟဲယါဘၣ်ဖုးအီၤဒီး အဝဲတကိးအိၣ်ဒံး အစ့ၢ်ကီးအိၣ်ဒံးမ့ၢ်နီၤ အသရၣ်အိၣ်ဒံးအဃိန့ၣ်ဒီး အဝဲတဘၣ်ပျံၤတၢ်ဘၣ် ခဲခဲန့ၣ် တလဲၤတလဲၤန့ၣ် အဘၣ်စးဒံးဝဲဒၣ်လၢအမဲရကၤဒံးနီၤ အဃိဒီးခဲခဲန့ၣ် နနၤယၤပပှၤဒီး Ukraine မ့ၢ်ဂ့ၤ ဒီး Russia မ့ၢ်ဂ့ၤန့ၣ် ဘၣ်အိၣ်ခိးကနၣ်လၢတၢ်ကလုၢ်ကလီၤဝဲဒၣ်လၢအမဲရကၤပိၢ်စၢ်ကလဲာ်န့ၣ်လီၤ. Ukraine ထံၣ်ဝဲပှဲၤမဲာ်လီၤကဲဒ်တၢ်ယါယၤဟဲတၢ်လီၢ်ဖဲလဲၣ်ဖဲလဲၣ် အဃိဒီးအမဲရကၤအပျဲလီၤနီၤ ဒီးဖဲဖဲန့ၣ်ဒီး အဃိန့ၣ် ပကွၢ်ဝဲဒၣ်တၢ်ဂီၤတဘ့ၣ်ဒ်ပနၢ်ပၢၢ်လံနီၤ အဝဲအံၤ အဃိသတးန့ၣ် အဝဲ လၢဘျီအဝဲအံၤန့ၣ် လၢဘျီအဝဲအံၤန့ၣ် Ukraine န့ၣ် Russia ခးန့ၣ် ခးကၠိဃီၤလၢကီၢ်ပူၤကီၢ်ဆၢပီၣ်လဲၣ် မ့ၢ်တကးဘၣ်လၢ Russia လဲၤဆီလီၤသးလၢ Ukraine အကီၢ်ပူၤဒၣ်လဲာ်န့ၣ် ခးလီၤဝဲဒၣ် ကီၢ်ရ့ၣ် 15 ဘ့ၣ်လၢ Ukraine အကီၢ်ပူၤန့ၣ်နီၤ အိၣ်ဒံး အဝဲန့ၣ်ဆၢကတီၢ်ဘၣ်လံနီၤ ဒီးဖဲဖဲန့ၣ်န့ၣ် ပကတဲလိာ်သးလၢအဝဲဒၣ် Josep Borrell နီၤ Chief EU မ့ၢ်နီၤ အဂီၤဖဲအံၤ အဝဲအံၤ Josep Borrell တဲဝဲဒၣ်ကလဲၣ်နီၤ ဆၢကတီၢ်ဘၣ်လံနီၤ လၢအမဲရကၤန့ၣ်နီၤ က unlock ဝဲဒၣ်အ policy သ့ၣ်တဖၣ်န့ၣ် ဟ့ၣ်ဝဲဒၣ် Ukraine တၢ်ခွဲးတၢ်ယာ်လၢ ခးဝဲဒၣ်န့ၢ်ဒံးန့ၣ်လီၤ ခးတၢ်စံးတၢ်န့ၣ် ဟ့ၣ်အီၤကံလိအါန့ၢ်ဒံးဝဲဒၣ် 100 ဒ်သိးပတဲမ့ၢ်ပပျးဟီၣ်ခိၣ်ဂီၤတဘ့ၣ်နီၤ ကနုာ်ဒၣ်ဝဲလၢအဂီၤတုၤဝဲဒၣ်လၢအသူကယဲၢ်မ့ၢ် ဒုၣ်ဒါအိၣ်ဆီလီၤအသးလၢ Russia ကီၢ်မိၢ်ပှၢ်ပူၤလၢ အကခးကၠိဝဲဒၣ် ခးကၠိဃီၤဝဲဒၣ် တၢ်လီၢ်တၢ်ကျဲလၢခးကၠိသူဝဲဒၣ်လၢခးကၠိဝဲဒၣ် Ukraine န့ၣ်နီၤ မ့ၢ်က့ၤကွၢ်လၢ UN တၢ်သိၣ်တၢ်သီအဖီလာ်န့ၣ် နမ့ၢ်ဟ့ၣ်ဝဲဒၣ် Ukraine ခးဝဲဒၣ်တၢ်လီၢ်သ့ၣ်တဖၣ်န့ၣ် တမ့ၢ်တၢ်လၢအကမၣ်ဘၣ် မ့ၢ်ဝဲဒၣ် Ukraine ဒီသဒၢအနီၢ်ကစၢ်သးန့ၣ်လီၤ defensive န့ၣ်လီၤ. အဝဲန့ၣ်န့ၣ် Josep Borrell နီၤ အဝဲဒၣ် EU အခိၣ်တဂၤအံၤတဲဝဲဒၣ်ကဲန့ၣ်နီၤ အဃိန့ၣ်တဲအမဲရကၤမ့ၢ်ဂ့ၤန့ၣ် အဃိန့ၣ် ပျဲဆၢကတီၢ်ဘၣ်လံလၢနဘၣ် unlock ဝဲဒၣ်န policy သ့ၣ်တဖၣ်န့ၣ် ဟ့ၣ်တၢ်ခွဲးတၢ်ယာ်ဆူ Ukraine ပျဲအခးတတံၤဟီနီၤ ကံလိ 200 300 ကွၢ်လၢမ့ၢ်ထံၣ်ဒုၣ်ဒါအိၣ်တၢ်လီၢ်ဖဲန့ၣ်ခးတတံၤ ဒီးဘၣ်မနုၤဃိလဲၣ်လၢ UN တၢ်သိၣ်တၢ်သီအဖီလာ်န့ၣ် EU တၢ်သိၣ်တၢ်သီအဖီလာ်မ့ၢ်ဂ့ၤန့ၣ် တမ့ၢ်တၢ်လၢအကမၣ်ဘၣ် တမ့ၢ်ဝဲဒၣ် Ukraine မၤကမၣ်ဝဲဒၣ်တၢ်နီတမံၤဘၣ် မ့ၢ်ဒၣ် Ukraine ဒီသဒၢအသးန့ၣ်လီၤ. ခီဖျိသးလၢပှၤသ့ၣ်တဖၣ်န့ၣ် ကဟဲခးအီၤ ဒီးခးတံၢ်လံအီၤလံ အဃိန့ၣ် အမၤမ့ၢ်သ့န့ၣ် ဟ့ၣ်အီၤတၢ်ခွဲးတၢ်ယာ်န့ၣ်လီၤ. အဝဲန့ၣ်လၢ EU အခိၣ်တဂၤတဲလီၤဝဲဒၣ်လံနီၤ တခါ ဘီဒ်န့ၣ် တမူတကိးသ့ၣ် ခဲခဲအံၤန့ၣ်နီၤ အဝဲ ပကတဲလဲၣ် ယကဃုတၢ်ဂီၤ ယကအိးထီၣ်တၢ်ဂီၤမူ ဒီးခဲခဲအံၤန့ၣ် ခီဖျိသးလၢတၢ်ဒုးသ့ၣ်တဖၣ်ဒ်အံၤအဖီခိၣ်န့ၣ်နီၤ ထံဖိကီၢ်ဖိခဲခဲန့ၣ် ဘၣ်စးထီၣ်ကွၢ်ဆၢၣ်မဲာ်ဒီးဝဲဒၣ်ဒီး တၢ်ဂိၢ်ဘျီဒုထံတဟဲမ့ၣ်အူတဟဲဘၣ်လီၢ်ဘၣ်စးဘၣ် ခီဖျိသးလၢ Russia စးထီၣ်ခးဟးဂီၤဒီးဝဲဒၣ် Ukraine ထံဖိကီၢ်ဖိ တၢ်လီၢ်လၢရ့ဒိၣ်ထံမ့ၢ်ဂ့ၤ မ့ၣ်အူမ့ၢ်ဂ့ၤသ့ၣ်တဖၣ်န့ၣ်လီၤ. ထံဖိကီၢ်ဖိခဲခဲန့ၣ် တနီၤနီၤန့ၣ် အဝဲဒၣ် တၢ်ခး Russia ခးလီၤတၢ်သ့ၣ်တဖၣ်လၢ Kyiv မ့ၢ်နီၤ ဘၣ်မနုၤဃိလဲၣ် လ့မ့ၣ်အူအကျဲလၢအိၣ်ဝဲဒၣ်လၢတၢ်ပူၤန့ၣ် အိၣ်အါကတၢၢ်န့ၣ် အိၣ်ဝဲဒၣ်လၢ Kyiv မ့ၢ်နီၤ အိၣ်ဝဲဒၣ်လၢ Ukraine ဝ့ၢ်ခိၣ် အဘိအါဘၣ်အဃိန့ၣ် ထံဖိကီၢ်ဖိသ့ၣ်တဖၣ်န့ၣ် လဲၤပာ်ဖှိၣ်သးဖဲန့ၣ် ဘၣ်လဲၤအိၣ်ခူသူၣ်ဝဲဒၣ် ဖဲဖဲန့ၣ်န့ၣ်လီၤ. ဒီးဖဲဖဲအံၤန့ၣ် ပကတဲဝဲဒၣ်ဘၣ်ဃးလၢ တၢ်အိၣ်သးဒ်အံၤတခါအဖီခိၣ်န့ၣ်ဒီး ပကကွၢ်ဝဲဒၣ် အမဲရကၤကမၤကဝဲဒ်လဲၣ်, အမဲရကၤကပျဲဧါတပျဲဧါ, ဒီးအမဲရကၤခဲန့ၣ် ကဘၣ်စးထီၣ်တဲသကိးဝဲဒၣ်လံ, EU နာ်က့န့ၣ် စးထီၣ်တဲဝဲဒၣ် အမဲရကၤလံအဃိဒီး အမဲရကၤန့ၣ် အဝဲဒၣ် Joe Biden န့ၣ် ကဘၣ်စးထီၣ်ဆိကမိၣ်ဝဲဒၣ်လံ လၢဆၢကတီၢ်ဘၣ်လံလၢကဘၣ်ဟ့ၣ်ဝဲဒၣ် Ukraine တၢ်ခွဲးတၢ်ယာ်သ့ၣ်တဖၣ်လၢကဘၣ်ခးတၢ်ယံၤန့ၣ်န့ၣ်လီၤ. Ukraine သူအ drone လဲၤခးတၢ်တုၤလၢအကံလိခံကထိခံကထိဘျဲၣ်ညါ လဲၤခးဃီၤဝဲဒၣ် Russia အတၢ်ပာ်သိလီၢ်တၢ်ထုးထီၣ်သိလီၢ်သ့ၣ်တဖၣ်န့ၣ် ဘၣ်ဆၣ်သနာ်က့ဒီး ဒ်သိးပတဲန့ၣ်ဒီး drone ဒ်န့ၣ် လဲၤထိၣ်သတြီၤလၢဘျီတဘၣ်ဘၣ် မ့ၢ်ခးလၢဘျီဒီး အါယၤသံ အါယၤဂ့ၤဒိၣ်ကဲးဖိဒီး အဝဲန့ၣ်တခါ လၢပဘၣ်ဆိကမိၣ်ဒီးပဘၣ်ပာ်သူၣ်ပာ်သးန့ၣ်လီၤ. ဒီးခဲခဲအံၤဒ်ဒီး ပကကွၢ် မ့ၢ်အကခးတပျုာ်ဝဲဒၣ်ပှဲၤသီလဲၣ် မ့ၢ် Ukraine ကလဲၤမၠီဧါ မ့ၢ် Russia ကလဲၤမၠီဧါ ဘၣ်မနုၤဃိလဲၣ် Russia နာ်က့ဒီး Ukraine လဲၤဟံးအကီၢ်အိၣ်က့ၤ ဒီး Ukraine ဒီး Russia ဟဲဟံးအကီၢ်အိၣ်စ့ၢ်ကီးဝဲဒၣ်န့ၣ်လီၤ. ဒီးန့ၣ်တခါ လၢပတဲဘၣ်ဒီးလိာ်သးဒီး Zelensky ဒီး Ukraine အကီၢ်ခိၣ်နာ်က့န့ၣ် စးထီၣ်လၢတၢ်ခးတပျုာ်အီၤခံသီဝဲန့ၣ်ဒီး အဝဲဃ့ထီၣ်စ့ၢ်ကီးဝဲဒၣ်လၢ NATO န့ၣ် မၢအဟဲဒီသဒၢစၢၤဝဲဒၣ်အမူကပိာ်လိန့ၣ်လီၤ. အကဘီယူၤအိၣ် F-16 ပှၤဟ့ၣ်လီၤလံ ပှၤနီၣ်ကဘီယူၤတယၢဘၣ်. ဘၣ်ဆၣ်သနာ်က့ဒီး ဖဲလၢအယၢအိၣ်အလီၢ်ဒီးခဲက့ၤန့ၣ် ကဘီယူၤ F-16 နာ်က့န့ၣ် စးထီၣ်မၤတၢ်ဖံးတၢ်မၤ လၢပှၤခးမျိာ်ဒီး ကဘီယူၤသ့ၣ်တဖၣ်န့ၣ် စးထီၣ်ခးပိၢ်ဖးဝဲဒၣ်မျိာ်လၢဟဲယိၤဝဲဒၣ်လၢကလံၤကျါစ့ၢ်ကီးန့ၣ်လီၤ. ဒီးတဲဝဲဒၣ်ကကန့ၣ် တခါ ဒီး ခဲက့ၤန့ၣ် ပတဲဝဲဒၣ်ဘၣ်ဃး လၢဖဲတၢ်ခံသီဆဲးတဲာ်အံၤလၢအံၣ်စရ့လး sorry Ukraine လၢဘၣ်တၢ်ခးလၢ Russia န့ၣ် ပှၤသံအိၣ်ဝဲဒၣ်နွံဂၤ ဒီးဘၣ်ဒိဝဲဒၣ်အဂၤ30ဘျဲၣ်န့ၣ်လီၤ. ဒီးလၢ Ukraine တခီပၤဒီး တဲဝဲဒၣ်ကကန့ၣ် အဃိသတးဒီး Putin ဒုဒီးခးတပျုာ်တၢ် ဒီးသူဝဲဒၣ် Iran အ drone သ့ၣ်တဖၣ်န့ၣ် ဒ်သိးပတဲန့ၣ်မ့ၢ်နီၤ. အဃိဒီး Iran ဒီးအိၣ်ဝဲဒၣ်လၢတၢ် sanction အီၤလၢအမဲရကၤဒီး EU ဒီးအဝဲဒၣ် support ဝဲဒၣ် Russia နီၤ ဒ်သိးပတဲန့ၣ် ဒီးတနံၤညါန့ၣ် သမူသကိးသ့ၣ်အနီၢ်ကီၢ်န့ၣ် တၢ်ကစီၣ်အိၣ်ဒံးတခါဒံးလၢ အဝဲ တရူးဒီးဖုၣ်ခီၣ်န့ၣ် တရူးဒီးဖုၣ်ခီၣ် တရူးဒီး Philippines နာ်က့န့ၣ် ပြဿနာတမျိုးက့ၤ နာ်က့ ယအိၣ်လီၤယခိၣ်စနါတစဲးဖိလီၤ ယဆိကမိၣ်သး ယကဟဲတဲလၢခဲမုၢ်ဆ့ၣ်တၢ်တနံၤညါဒီး ယတၢ်ကစီၣ်ပှဲၤလံမ့ၢ်နီၤ နၣ်ရံၣ်ဒီး အဝဲတၢ်ကစီၣ်အထံၣ်သ့ၣ်လၢပှဲၤလံ အဃိနီၤ ယကဟဲတဲ ယကခိၣ်စနါလီၤတစဲးဖိ ဘၣ်ဃးလၢဖုၣ်ခီၣ်ကီၢ်န့ၣ် ခဲက့ၤန့ၣ် တရူးကဘီယူၤလဲၤကွၢ်စူၣ်တၢ်လဲၤယိၤဝဲဒၣ်လၢမူကပိာ်လိၤ ဒီးအဝဲတမၤသးကြီကြီဘၣ်နီၤ အဃိဒီးတရူးအိၣ်ဒီးတၢ်ကိၢ်မနုၤလဲၣ် ဘျီဒီးတရူးနာ်က့န့ၣ် ဖဲအပူၤကွံာ်တနွံခံနွံန့ၣ် အကဘီထံန့ၣ် လိၤတဲာ်လိာ်သးဒီး Philippines ကဘီထံခီဖျိသးလၢတၢ်လူၢ်န့ၢ်လိာ်သး ပီၣ်လဲၣ်တၢ်လူၢ်န့ၢ်လိာ်သး အဝဲဒၣ်ဟီၣ်ခိၣ်ကပံာ် အဃိလီၤမ့ၢ်မ့ၢ်တဲန့ၣ်မ့ၢ်နီၤ တခါဘျီဒီး ယထံၣ်စ့ၢ်ကီးဝဲဒၣ်တၢ်ကစီၣ်တခါ လၢအဘၣ်ဃးဝဲဒၣ်လၢကီၢ်ပယီၤနီၤ တၢ်တခါအံၤအလီၤဆီန့ၢ်ဝဲဒၣ်တၢ်ကစီၣ်လၢအဂၤ စံးတၢ်န့ၣ်နီၤ ခီဖျိသးလၢယၤန့ၣ် ယတဲဝဲဒၣ်တၢ်ဒုးတၢ်ယၤလၢပှၤဘီမုၢ်ဒိၣ်ဒ်သိး Russia သ့ၣ်ဒုးလိာ်သးမ့ၢ်ဧါ ဒီးယသ့ၣ်ညါဝဲဒၣ် သုးသ့ၣ်တဖၣ်န့ၣ်တနီၤ ဒီးတၢ်လၢဂ့ၢ်လၢယတဲညီနုၢ်ဝဲဒၣ်ဘၣ်ဃးလၢအပူၤကွံာ် သုး Wagner သုးဒိးလဲလၢအမ့ၢ်ဝဲဒၣ် Prigozhin Prigozhin ဒ်သံညါကဘီယူၤလီၤတဲာ်သံန့ၣ် ဘၣ်ဆၣ်န့ၣ်အပှၤန့ၣ်အိၣ်ဒံး ဘၣ်ဆၣ်န့ၣ်အပှၤန့ၣ် ဘၣ်တၢ်ကွၢ်ထွဲက့ၤလၢ Russia ပဒိၣ်မ့ၢ်နီၤ နာ်က့အဝဲသ့ၣ်တကဲ Russia ပဒိၣ်သုးဘၣ် အကဲဝဲဒၣ်အကစၢ် Wagner အသုးလီၤ. ထဲတမံၤလီၤလၢအဝဲသ့ၣ်န့ၣ် အဝဲဒၣ်အခိၣ်နၢ်ထီၣ်လၢအသီဒီး အဝဲဒၣ်ဘၣ်တၢ် control က့ၤအီၤလၢ Russia ပဒိၣ် ဘၣ်ဆၣ်န့ၣ် အဝဲသ့ၣ်ကဲဝဲဒၣ်သုးဒိးလဲလီၤ. ဒီးခဲကနံၣ်န့ၣ် ယနၢ်ဟူဘၣ်ယၤလၢတၢ်ကစီၣ်ပာ်ဖျါဝဲဒၣ်လၢတရူးတၢ်ကစီၣ် channel တခါ အကွဲးဝဲဒၣ်ဂ့ၢ်ဘၣ်ဃးလၢ မင်းအောင်လှိုင် န့ၣ် ခဲကနံၣ်န့ၣ် ဒုးဒီးကလုာ်ဒူၣ်လၢဂဲၤဆၢထၢၣ်ဒုးဒီးခဲအံၤန့ၣ် အတၢ်တပ့ၢ်လၢၤဘၣ် နမ့ၢ်က့ၤကွၢ်ခဲကနံၣ်န့ၣ် အဃၣ်လီၤ အဃၣ်လီၤ အိၣ်ထဲအဃၣ်လီၤ အနၢၤတအိၣ်နီတထံၣ်လၢၤဘၣ်. အဝဲနာ်က့န့ၣ် တသ့ဘၣ်. အဃိန့ၣ် အကလဲၤငါဝဲဒၣ်သုး Wagner တဖုန့ၣ် မ့ၢ်အငါဝဲက့ကအိၣ်က့အသ့ၣ်ညါဘၣ် နီတကျၢၤဘၣ် တၢ်တခါန့ၣ်ဒုး နာ်က့ဖျါဘၣ်ယၤလၢ တၢ်ကစီၣ်တဲဝဲဒၣ်လၢအကလဲၤငါဝဲဒၣ် Russia သုး Wagner တဖုန့ၣ် Wagner တဖုန့ၣ် ပှၤငါအပှ့ၤဒိၣ်မး အဝဲန့ၣ်အဃိဒီး အကငါဝဲဒၣ်တုၤလၢကဟဲမၤစၢၤအီၤတၢ်ဒုးတၢ်ယၤလၢကီၢ်ပူၤန့ၣ်လီၤ. ဒီးကမၤဘၣ်ပိၢ်စၢ်ကလဲၣ် တမ့ၢ်တတၢ်ခံသၢလၢဟဲဝဲနုာ်လီၤ ဟဲခးစၢၤတၢ်ဘိဘိမ့ၢ်ဘၣ် နာ်က့စးထီၣ်ဝဲဒၣ်လၢ basic တဆီတဆီတဆီဒီး တၢ်ကဘၣ်ဒံးတဘျုးနံၣ်န့ၣ် ကီၢ်ပယီၤခဲအံၤ ရှုံးမးနီၤ မင်းအောင်လှိုင် န့ၣ် မတဂၤမးတဘၣ်သးလၢအကဲကီၢ်ခိၣ်လၢၤဘၣ်နီၤ တဘၣ်တဲလၢပှၤကလုာ်ဒူၣ်သ့ၣ်တဖၣ်လၢဂဲၤဆၢထၢၣ်ထီဒါရံးလၢတရူးနာ်က့တလီၢ်ကီလၢၤဘၣ် အဝဲအကွၢ်တရူးတမုာ်ဘၣ် တရူးကွၢ်တမုာ်ဘၣ် ဒီးခဲကနံၣ်န့ၣ် ဘၣ်မနုၤတၢ်ဒုးတၢ်ယၤသ့ၣ်တဖၣ်ဘူးဝဲဒၣ်တရူးကီၢ်ဆၢန့ၣ် ဘၣ်ဒိဝဲဒၣ်တရူးစုဘၣ်ယရၤမး အဃိဒီး တရူးန့ၣ် အဝဲဆီၣ်သခူစ့ၢ်ကီးလၢကလုာ်ဒူၣ်သ့ၣ်တဖၣ်န့ၣ် ကမၤလဲၤဒိလီၤ လၢအဝဲအိၣ်ဘူးဝဲဒၣ်တကီၢ်ဆၢသ့ၣ်တဖၣ်န့ၣ် ဒီးတရူးန့ၣ် ဘၣ်မနုၤဃိလၢ embassy မ့ၢ်နီၤ embassy အိၣ်စ့ၢ်ကီးဝဲဒၣ်လၢဝ့ၢ်တကူၣ် ဒီးအဝဲဒၣ် အိၣ်စ့ၢ်ကီးဒၣ်တၢ်မဲာ်ချံ အိၣ်ဒီးပှၤမၤတၢ်ကစီၣ်ဖိ ဒီးဒိးန့ၢ်ဝဲတၢ်ကစီၣ် ဒီးအဲၣ်ဒိးစ့ၢ်ကီးလၢ မင်းအောင်လှိုင် န့ၣ် ပှၤကဘၣ်ထီၣ်ဆ့ၣ်နီၤဝဲလၢအဂၤတဂၤဂၤ သ့စ့ၣ် သ့စ့ၣ်မ့ၢ်နီၤ ဘၣ်ယၤတၢ်ကစီၣ်ပာ်ဖျါလၢသ့စ့ၣ် အပူၤကွံာ်မ့ၢ်နီၤ အပူၤကွံာ်ကီၢ်ခိၣ်လီၢ်လံၤန့ၣ် သ့စ့ၣ်ဧါ တၢ်တဂၤန့ၣ်န့ၣ် အဝဲဒၣ်တရူးဝဲန့ၣ် ဘၣ်သးဝဲဒၣ်လၢကဘၣ်ထီၣ်က့ၤ ဘၣ်မနုၤလၢသ့စ့ၣ်န့ၣ် ကလုာ်ဒူၣ်မ့ၢ်ဂ့ၤ တရူးမ့ၢ်ဂ့ၤ ဒီးပှၤဂၤမ့ၢ်ဂ့ၤန့ၣ် ခီပညီတဲသကိးဒၣ်ဒ်သကိးဒၣ်ညီတက့ၢ် ဒ်သိးမ့ၢ်အီၤလဲၣ်န့ၣ် အတၢ်ကဲလဲၣ်ပိၢ်စၢ်ကဲလဲၣ်သ့ၣ်ညါအီၤ နကွၢ်တၢ်အိၣ်သးခဲအံၤမ့ၢ်နီၤ ခဲန့ၣ်လၢယနၢ်ဟူဘၣ်တၢ်ကစီၣ်ပာ်ဖးစ့ၢ်ကီးဝဲဒၣ် ယကက့ၤဃုအါထီၣ်ဝဲဒၣ်တၢ်ဂ့ၢ်တၢ်ကျိၤတခါအံၤဒီး ယဆိကမိၣ်သးတၢ်ဆၢထီၣ်မ့ၢ်အိၣ်ဒီး ယကအဲၣ်ဆ့ၣ်နီၤရှဲန့ၢ်လိာ်သးဘၣ်ဃးလၢတၢ်ဂ့ၢ်တခါအံၤန့ၣ် အလီၤစ့ၢ်ကီးစ့ၢ်ကီးနီၤ ဒီးမ့ၢ်အီၤလဲၣ်န့ၣ် အိၣ်ထဲအကမၣ်စ့ၢ်ကီးလီၤ ဒီးမ့ၢ်အစ့ကအိၣ်ယၤလၢအကလဲၤငါဝဲဒၣ် Russia သုးန့ၣ် ဒီးအီၤန့ၣ် နသ့ၣ်ညါလီၤ Russia အိၣ်လၢအလီၢ်ခံ Russia support အီၤဒီး Russia မၤစၢၤအီၤန့ၣ်လီၤ. အတခါန့ၣ်လၢပခိးစနါလီၤပာ်စၢၤတစဲးတမှဲ ဒီးယ စံးဘျုးဝဲဒၣ်ပှၤကိးဂၤဒဲးလၢဒိကနၣ်တၢ်ကစီၣ်တဟါညါအံၤ ဘၣ်သ့ၣ်ယတဲတၢ်ဒုး တပ့ၢ်အါဘၣ်နီၤ နုာ်လီၤခီၣ်ပှၤလီၤပယၤ sorry လီၤ ဝံသးစူၤလီၤနီၤ ဒီးမၤတသ့ဘၣ်တၢ်တခါအံၤ ဒီးယစံးဘျုးစံးဖှိၣ်ဒၣ်ပှၤကိးဂၤလၢ subscribe မ့ၢ်တ subscribe ဘၣ်ဒီးဝံသးစူၤ ဟ့ၣ်ဂံၢ်ဘါလၢ subscribe ဒီးအဝဲဒၣ် မ့ၢ်တတူၢ်လိာ်ဒိလၢဖိသိသိဘၣ်န့ၣ် တူၢ်လိာ်ဒိလၢဖိသိသိ တၢ်ကစီၣ်မ့ၢ်ဟဲပ့ၢ်လီၤဒီး သုတလဲၤပူၤသုဂ့ၤန့ၣ်လီၤ. ဟါလၢဂ့ၤန့ၣ်.